ယုံကြည်မှုရှိတယ် နမၤန့ၣ် နအၢဂ့ၤအကၠီ နမၤန့ၣ် နမၤကၠီ နတကိးဘီငါ နတကိးကွၢ် မတၤခါလံနဒ့ ယဖုးမုၢ်လီၤ နခါတံၢ်ဘၣ်ဖုးမုၢ်လီၤ ကဲဆၢဝဲဒုး အဘၣ်လီၤလၢအဂ့ၤလၢအဝါ ယလါထး မ့ၢ်ဒ်ယမၤဂ့ၤမး ယဖုးမုၢ် ဒ် နကျါဒီးလၢနဖုးမုၢ် နကျါဒီးလၢ နဖုးမုၢ်နဘၣ်ကျါဒီးခံသဲ မဲသဲဟီၣ်ဒီးကလီကလီ ယဖုးမုၢ်နီၤ ယလီၤလၢဂ့ၤအီၣ်ဒၣ်ဝဲ ဝံၤလံ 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 ပကစးလီၤဖီတၢ်ကလုၢ်လီၤ ယပျၢ်လံ လဲၤလီၤလံနီၤ အဝဲလဲၤလီၤလံ တနၢ်ပၢၢ်ဒီး interview ကိးဂၤကိးဂၤဒ်နီၤ လီၤလၢဖျိန့ၣ် သ့စီၤလါ ယမလိၣ်ဘၣ်သးနီၤ ဘ့ၣ်အိၣ်ဒိၣ် ဘၣ်ဆၣ်ဒီးလၢ KNU ဖုၣ်ခရၢၣ်ယိာ် ဘၣ်ဆၣ်ဒီးဖျိးဖူစီၤဖူကိးဂၤဒဲးနီၤ မွဲဝဲဒၣ်ဃးအမူဒါကိးဂၤဒဲးလီၤ. ဘ့ၣ်သိးလၢလီၤကိးမးသိးနီၤ ကဲ ပအ့ၣ်ဒါဝဲဒၣ် KNU အဖုၣ်ခရၢၣ် လီၤဟူလီၤစီၣ် လီၤထူလီၤဆီၣ် လၢမ့မ့ၢ်စံးခိၣ်အိၣ် မွဲဧါ ဘၣ်ဆၣ်ဝဲဒၣ် တၢ်မၤလၢဘဲဂံၢ်လၢဘဲဂံၢ် တၢ်မၤနီၤအိၣ်နွဲဘဲ KNU နီၤအိၣ်ဒီးအသီ KNU ဖီၣ်လါနီၤအိၣ်ဝဲဒၣ်ဒီး KNLA ကဲ ပအ့ၣ်ဒါစူၤဝဲဒၣ် ဟဲ KNU နီၤလီၤ ဖုလီၤဆီၣ်ပသံမ့ၢ်လဲၣ် မွဲဧါ ဟဲဝဲဒၣ်ယိာ်ဖျိးဖူစီၤဖူ KNU ယိာ်ကညီဒီကလုာ်စၢဖှိၣ်ကရၢ ပတငီဝဲဒၣ် KNU ဖုၣ်ခရၢၣ်ယိာ် လၢဖုၣ်ဖျံးထီၣ်တိၢ်လၢ်ယံၤဒၣ်ဘၣ် လၢဖုၣ်ဖျံးထီၣ် ယဖုၣ်ဖျံးဒၣ်ဝဲယၤအိၣ်န့ၣ် မၤဝဲဒၣ်တိၢ်လၢ်ယံၤအဖုၣ်ခရၢၣ်ယိာ် ပအ့ၣ်ဒါစူၤဝဲဒၣ် ဆလီၤဖုလီၤဆီၣ် အ့ၣ်အိၣ်လၢမ့မ့ၢ်စံးခိၣ်အိၣ် ပမ့ၢ်ဘၣ်ဆီကွဲးထီၣ်ပသံလဲၣ် ပမ့ၢ်ဘၣ်ဆီထွဲထီၣ်ပသံလဲၣ် မွဲဧါ ဘ့ၣ်သိး KNU အဖုၣ်ခရၢၣ်ယိာ်လၢလီၤဟူဘၣ်သိး မွဲဝဲဒၣ်ပအတၢ်နီၣ်အိၣ်ဒၣ်ဆၢကိးဂၤဒဲးလီၤ. အယိာ် နမ့ၢ်ခွဲးထွဲနီၤ လၢဖုၣ်ဒဲးလၢဖုၣ် လၢဖုၣ်ဂူၤလၢဖုၣ် လၢဖုၣ်ဂူၤလၢဖုၣ် ဆၢလၢကၠိနီၣ်အိၣ် အယိာ်လဲၣ်ဝဲဒၣ်လၢ KNU ဖုၣ်ခရၢၣ်ဖၢၣ်ယိာ်နီၤ မွဲတိၢ်လၢ်မၤထီၣ်ထီဝဲဒၣ်တိၢ်လၢ်ယံၤအပသးတၢ်လီၤ ယဒါစူၤနီၤဘ့ၣ်နီၣ်သူစါ ဘၣ်လီၤမး ကဲလီၤခါဃီလီၤ အဝဲန့ၣ် ဝံၤလံနီၤ အဝဲလၢစီၤကျိာ်န့ၣ် ယကတဲဘၣ်ယဲတထံၣ်နီၤ အဝဲဒၣ်န့ၣ် ယအဲၣ်ဒိးသ့ၣ်ညါလၢခဲခဲအံၤန့ၣ် KTLA န့ၣ် ပာ်ဖျါထီၣ်ဝဲဒၣ်လၢ မၤထူရၤမုၢ်နံၤန့ၣ် အဝဲသ့ၣ်ကအဲၣ်ဒိးပာ်ဖျါထီၣ်ဝဲလၢ KTLA အလံာ်လီၤန့ၣ် ယနၢ်ဟူပှၤတဲဘၣ်ယၤမူနီၤ နာ်သက့ဒီး ယအဲၣ်ဒိးသ့ၣ်ညါ KTLA န့ၣ် အလီၢ်ခၢၣ်သးအိၣ်ဖဲလဲၣ် ဒီးအခံန့ၣ် အသးဘၣ်ခးအိၣ်ဖဲလဲၣ် ပတလိၣ်လၢပဟးလံၣ်ဟးလီဆၣ်တဂ့ၤ တလိၣ်စ့ၢ်ကီးဘၣ်ဘၣ် တလိၣ်စ့ၢ်ကီးဘၣ် တမ့ၢ်လၢပှၤကညီဖိန့ၣ် ပကွၢ်တမုာ် ပကွၢ်မုာ်လီၤ ပသ့ၣ်ညါလီၤပှၤကညီဖိန့ၣ် တၢ်အဲၣ်ပှၤကလုာ်မ့ၢ် အဲၣ်ပှၤကလုာ်န့ၣ် ကဘၣ်အဲၣ်ပှၤကလုာ်လၢတၢ်မ့ၢ်တၢ်တီ အဲၣ်ပှၤကလုာ်လၢဟးလံၣ်အီၣ်ဆၣ်လၢ ထံချၢကီၢ်ချၢန့ၣ် လိဘၣ် no ဝဲန့ၣ် တဂ့ၤဘၣ် ဝဲန့ၣ်နီၤ ခံမံၤမံၤန့ၣ် မၤထီၣ်ဝဲတၢ်ကရၢကရိဒီး ဟးတဲဆါအီၣ်ဒၣ် ဟးတဲဒုးအ့ၣ်လီၤဆီက့လီၤဒၣ် ခိၣ်နၢ်တဂ့ၤဘၣ် OK ကဲ KNU ကရၢတဂ့ၤဘၣ် အဝဲန့ၣ် ကလဲၤဝဲဒၣ်လၢ independent လီၤ မ့ၢ် OK independent န့ၣ် ပှၤလီၤကီကိးဂၤဒဲးလီၤ တဘၣ်နီတမံၤဘၣ် သးကဒုးဖျိးဂ့ၤနၤဖးဒီး သးကဒုးဖျိးဂ့ၤမီၤစိရိၤ OK ဂ့ၤလံဒုး အခဲအံၤတနံၣ်ပှဲၤလံ နၤဖးအိၣ်တလီၢ်လီၢ်လီၤ သုးက့ဃု သုးက့နွံ ခဲလၢာ်န့ၣ် ပယီၤအိၣ်လီၢ်လီၢ်လီၤ တၢ်ဒုးန့ၣ် တဘၣ်ဟးဒုးလၢကီၢ်ပူၤလၢ ဟးဒုးလၢတၢ်လၢလံၣ်တၢ်လီလၢ ပှၤကမျၢၢ်နာ်အီၤဒီး ပှၤကမျၢၢ်ဆှၢန့ၢ်က့တဂ့ၤန့ၣ် ယဲယတၢ်တဲတခါန့ၣ် မ့ၢ်တၢ်နီၢ်ကီၢ်လီၤ. တလိၣ်စ့ၢ်ကီးကရၢမိၢ်ပှၢ်ဘၣ်. နသုးအိၣ်ယဲၢ်ဂၤတကွံာ်လၢ်လီၤ နတလိၣ်အိးထီၣ်နကိာ်ပူၤ နတလိၣ်ထီထီၣ်ဆၣ်လၢ ဖံဘၣ်ခိၣ်တဂ့ၤနီၤ. တလိၣ်ဆိကမိၣ်တၢ်နီတမံၤန့ၣ် တၢ်တခါန့ၣ် သုးန့ၣ် ပှၤကဲဘၣ်နာ်က့သ့ၣ် ပှၤတပာ်ဖျါဘၣ်သးဘၣ်. အအံၤဒီးလီၢ်ဒီးလၤ မတၤဒ်လဲၣ် ဟးမံဝဲကစၢၢ်ကျါပှဲၤဘျီလဲၣ် ကစၢၢ်ကျါထံကျိပှဲၤဘိလဲၣ်ခီဝဲ တအိၣ်နီတမံၤဘၣ်. ပသ့ၣ်ညါ တၢ်လီၤမဲာ်ဆှးန့ၣ် မၤဝဲတဂ့ၤမး ပှၤကညီဖိန့ၣ် ပဆိကမိၣ်ဒ်န့ၣ်. တၢ်လီၤရၢၢ်န့ၣ် မၤဝဲတဂ့ၤမး ပှၤကညီဖိန့ၣ် ပဆိကမိၣ်ဒ်န့ၣ်. ခိၣ်နၢ်တဂ့ၤဘၣ်န့ၣ် က့ၤလီၤ ဟ့ၣ်ဂံၢ်ဘါ တဲတကိး ဒုးဃူဒုးဖိး ဒီးမ့ၢ်ဒီး ကွၢ်လီၤတၢ်ဒီး မဲာ်တကျ့တနီၤ မဲာ်တိၢ်ပာ်တနီၤ မဲာ်ပၢၢ်သံတနီၤ ဆိၣ်တၢ်ထွံတၢ်အတဂ့ၤဘၣ်. အဃိန့ၣ် တမ့ၢ်တၢ်ဂ့ၤဘၣ်. တၢ်လီၤရၢၢ်လီၤစၢၢ်လၢပှၤကညီကျါလီၤ တၢ်ဝဲန့ၣ်. ယဆိကမိၣ်တၢ်တခါအံၤ ယအဲၣ်ဒိးတဲအီၤမးနီၤ ယအဲၣ်ဒိးတကွၢ်ကိးမုၢ်နံၤဒဲး တၢ်ဃူတၢ်ဖိးန့ၣ် အတအိၣ်လၢနၤဒီး တအိၣ်ဘၣ်လၢ တၢ်ဒုးအိၣ်ထီၣ်တၢ်လီၤဖးလၢတၢ်ဒုးအိၣ်ထီၣ်တဖၣ်အံၤန့ၣ် အဝဲန့ၣ် ယအဲၣ်ဒိးလၢ ယကတဲဖျါလၢတနံၤညါလီၤမးနီၤ တၢ်ဘျုးလီၤ. တၢ်တခါန့ၣ် တၢ်ကတိၤပိာ်ထွဲဒ်အဝဲန့ၣ်ဧါဒီး တနၢ်တူၢ်စီၤဘၣ်တဲတက့ၢ်လၢ တၢ်ကတိၤပိာ်ထွဲဒီးအဂၤန့ၣ် နတဲယၤဒ်အီၤ. အီၣ်ဆၣ်လီဆၣ် ဖျီဖိစီၤဖိကီၢ်နီၤ, အဝဲဒၣ်အီၣ်ဆၣ်လီသကိးဒီး အဝဲန့ၣ် ယအဲၣ်ဒိးတဲဝဲဒၣ် တၢ်လၢ ကီၢ်ပူၤဒ်သိး မ့ၢ်ကစီၤကီၢ်ပာ်ဖျါဝဲန့ၣ် နတဲဒၣ်ညီကၣ်ကံၤလီၤ. နကမၤတၢ်နီၢ်ကီၢ်န့ၣ်န့ၣ် ဖးကီညါ, နတဲလီၤနထါခိၣ်လၢနကဒုးပယီၤ 2 နံၣ်လီၤန့ၣ်န့ၣ် နတၢ်ဂံၢ်တၢ်ဘါန့ၣ် နကွၢ်လီၤဒီးနသ့ၣ်ညါလီၤမး, မ့မ့ၢ်ယၤယတဲတဘူၣ်ဘၣ်တၢ်ဖးန့ၣ်န့ၣ်. အခိၣ်ဃိန့ၣ် အဝဲဒၣ်ပာ်ပၠးလၢ အဝဲသ့ၣ် KTLA အဒူၣ်န့ၣ် ပာ်ပၠးလၢ NCA တခးတၢ်ဘၣ်. အဝဲသ့ၣ်န့ၣ် ခးတၢ်န့ၣ်န့ၣ် အလဲၤခးတၢ်လီၢ်တၢ်ကျဲန့ၣ်ပှံၤတီၤအံၤလီၤ. တၢ ခံ သၢ ယဲၢ် ပှၤခးတၢ်န့ၣ် KTLA လဲၤခး အဝဲဒၣ် လဲၤခးပာ်က့ၤအတၢ်ကျါန့ၣ် အကစၢ်ကၢ်လီၤသးက့ၤဧါ. တကံဃုထီၣ်တၢ်လီၢ်တဖၣ်ဘၣ်ဆၣ်သနာ်က့န့ၣ်န့ၣ် အဝဲဒၣ်ထီၣ်ခးတၢ်လီၢ်န့ၣ်ပှံၤဖျၢၣ်လဲၣ်. အိၣ်ချ့ထၣ်ထီၣ်ဝဲ KTLA တီခိၣ်ရိၣ်မဲ ထီၣ်ဝဲတန့ၢ်ဘၣ်. ထံၣ်ဘီဘိ KNLA ဒီး အဝဲဒၣ် SCO ပာ်ဖှိၣ်အသး ကိးလီၤသးလၢ KTLA OK ပတူၢ်လိာ်အီၤသ့လီၤ. ဘၣ်ဆၣ်သနာ်က့န့ၣ်န့ၣ် တဲဝဲဒၣ်လၢ NCA တခးတၢ်ဘၣ်. NCA န့ၣ်န့ၣ် အိၣ်လၢဖီလာ်ပခးတသ့ဘၣ်. ဒီးခဲအံၤဒီး အဝဲသ့ၣ်အိၣ်ဒၣ်လၢကိးလီၤသးလၢ government of ကီၢ်သူလ့ၤ ဒီးလဲၤခးသ့ ပှၤတြီတအိၣ်နီတဂၤဘၣ်. အလဲၤထီၣ်သ့ပယီၤအတၢ်လီၢ်န့ၣ်ပှံၤတီၤလံလီၤ. ကစၢ်ကၢ်လီၤသးမး ပှၤလၢထီၣ်ခးတဖၣ်န့ၣ်န့ၣ် အထီၣ်ခးမတၤလဲၣ်. အခိၣ်ဃိန့ၣ်န့ၣ် ယဲဒၣ်ယအဲၣ်ဒိးတဲဘၣ်ဆၣ်သနာ်က့န့ၣ် တနံၣ်ဘျဲၣ်ဃီန့ၣ် ယဘၣ်တဲတၢ်တစဲးဖိမး. ဝံၤဒီးအဃုတဲဝဲဒၣ်လၢ ပှၤရွေးကောက်ပွဲ န့ၣ် မ့ၢ်ဝဲဒၣ်လၢ ပှၤတဒူၣ် ခိၣ်နၢ်တဒူၣ်တထၢ အတၢ်ရဲၣ်တၢ်ကျဲၤဒီး ရွေးကောက်လီၤ. တမ့ၢ်ပှၤကမျၢၢ်တၢ်ဘၣ်သးဘၣ်. လၢ ဖုမၤဘၣ်စၢ် ဖုဘိၣ်မၠးအစိၤန့ၣ် တုၤလၢခဲအံၤန့ၣ် ပှၤတဆီတလဲဝဲဒၣ် policy ဝဲန့ၣ်ဘၣ်. ပှၤကိးဝဲဒၣ် ကီၢ်သုးက့တဘ့ၣ်ဒီး 25 ဂၤဒီး သုးက့ဃိးဘ့ၣ်န့ၣ် အထီၣ် 25 ဂၤလီၤ. ဝဲန့ၣ်ပှၤကမျၢၢ်ကစၢ်လီၤ. ဘၣ်မနုၤလဲၣ် ဒူသဝီန့ၣ်န့ၣ် ဃုထၢဝဲဒၣ် အဝဲသုးက့သးပှၢ် သုးက့သးပှၢ်န့ၣ်မ့ၢ်ဝဲဒၣ် ပှၤကမျၢၢ်ဝဲတၢ်ဆီၣ်ထွဲလံ. ဒီးသုးက့သးပှၢ်ပှၤဖိသၣ်အါကဲထီၣ်ကရူၢ်ခိၣ် အန့ၣ်န့ၣ် ပှၤကမျၢၢ်ဧၢ အတၢ်ခၢၣ်စးခိၣ်န့ၣ် ကဲထီၣ်ပှၤကမျၢၢ်တၢ်ဆီၣ်ထွဲယ့ၢ်လီၤ. လၢကရူၢ်ခိၣ်ကလဲၤထီၣ်အဂီၢ်န့ၣ် ဟံးဘၣ်အိၣ်ဖှိၣ်ဒီးသဝီသးပှၢ်, သဝီသးပှၢ်ဘၣ်အိၣ်ဖှိၣ်ဒီးပှၤကမျၢၢ်ခိၣ်ဃိန့ၣ် လဲၤလၢကီၢ်ဆၣ်ပူၤ ထိၣ်ဒံလၢဂၤလီၤ. ကီၢ်ဆၣ်အိၣ်ဖှိၣ်ဒီး လဲၤတုၤလၢကီၢ်ရ့ၣ်ဒီး ကီၢ်ရ့ၣ်မ့ၢ်ဟဲထီၣ်အိၣ်ဖှိၣ်လၢချၢသးဃုထၢသးဒီး ဃုဘုမဲ 25 ပှၤဆှၢထီၣ်ခၢၣ်စးဒီး ပှၤကမျၢၢ်ဝဲဆှၢထီၣ်ခၢၣ်စးဒီး မ့ၢ်ဝဲဒၣ် အဝဲန့ၣ် တၢ်ဃုထၢတၢ်ဖးဘၣ်ကိးဝဲဒၣ်. ဘၣ်မနုၤလဲၣ် ဝဲပထံပကီၢ်တအိၣ်ဒံးဘၣ်. ပကလဲၤဆီလီၤမဲဖိလၢဖးအါ လၢကီၢ်ကရ့ၣ်ဝ့ၢ်ပူၤ လဲၤဆီကသ့ဧါ. လၢ ကအ့ဆံဆံမတၤ အဝဲန့ၣ်န့ၣ် ပှၤမၤညီနုၢ်ဝဲကအံၤဒီးပှၤမၤဝဲလီၤ. နဖုဘိၣ်မၠး 17 နံၣ် တဃုထၢဒီထၢအသးဘၣ် ပှၤတတဲနီတဂၤမး. နတၢ်ပူၤကွံာ်န့ၣ် ပခိၣ်ပနၢ်မၤတၢ်ဝဲဒၣ် ပတတဲဆါနီ ပခိၣ်ပနၢ်နီတဘျီဘၣ်. တၢ်အိၣ်သးကန့ၣ် ပနၢ်ပၢၢ်လီၤ. လၢ KTLA အကၠိ စီၤနၢၤဒါအူစီၤဝဲန့ၣ် ဘၣ်မ့ၢ်ဘၣ်ဃုတဲတၢ်ကန့ၣ်လဲၣ်. အဃိန့ၣ်မ့ၢ်နၢ်ပၢၢ်တၢ်က့ၤ ဒီးပှၤလၢ ပှၤကမျၢၢ်လၢပိာ်ထွဲအခံတဖၣ်န့ၣ်မး အတၢ်ဆိကမိၣ်ဆိကမးဒ်လဲၣ်ခီလဲၣ်. ပိာ်ခိၣ်ကျၢၢ်ဒၣ်အဝဲ သုးခိၣ်ကျၢၢ်ဒၣ်အဝဲ နိုင်ငံခြားရေးဝန်ကြီး ဒၣ်အဝဲ အသုးမုၢ်ဒိၣ်တဖၣ်န့ၣ် အဆီလီၤအကံၢ်အဂီၤ ဒ်သိးမ့ၢ်ကစီၤကီၢ်လါစံတဲသိး အထးနးဆီအိၣ်ဖဲလဲၣ်ခီလဲၣ်. အဝဲလဲၤပာ်ဝဲဖဲလဲၣ်. ပပာ်ဒိမး အဝဲၤကျိၤဝဲၤဒ့ ဝဲၤကျိၤန့ၣ်အိၣ်ပှဲၤခါလဲၣ်. အဝဲန့ၣ် နိုင်ငံခြားရေးဝန်ကြီး န့ၣ် ပာ်လီၤဝဲအိၣ်ပှဲၤဂၤလဲၣ်. အဝဲဒၣ်ဒ်သိးတၢ်ဒီဒိဝဲၤကျိၤန့ၣ် ပာ်လီၤဝဲက့ၤဧါ. ဒီးအဝဲ ပပာ်ဒိသုးခိၣ်ကျၢၢ်ကီၢ်ခိၣ်မး ဖီၣ်ဆိဝဲတဂၤလၢ်. အခိၣ်ဃိန့ၣ်န့ၣ် ဒီး ပညာရေး ကျန်းမာရေး တကျါန့ၣ်အိၣ်ဒီဒူၣ်ဒံး အတၢ်န့ၣ်အိၣ်က့ၤဧါ. လၢကပၢထံပၢကီၢ်အခဲအံၤ တမ့ၢ်ဘၣ်ကွၢ်န့ၣ် ပယီၤဟ့ၣ်လီၤထံကီၢ်မး ပၢဝဲဒၣ်တသ့ဘၣ်မးနီၢ်ဂၤ. ပယီၤဟ့ၣ်လီၤခဲအံၤန့ၣ် ပယီၤတလိၣ်ဒုးဘၣ် အကစၢ်ပၢမး အပှၤကညီတအိၣ်ဘၣ်. အခိၣ်ဃိန့ၣ်ဒီး ကဒုးတၢ် ကဒုးတၢ် အိၣ်ထဲကီၢ်ပူၤ ဒီးဟးဃုတဲဆါတၢ်ကိးမုၢ်နံၤ အပှၤဒူၣ်န့ၣ် နကဲခိၣ်နၢ်တဂၤန့ၣ် ပှၤလၢမၤသကိးတၢ် မ့ၢ်တဲဆါတၢ်မ့ၢ်တဘၣ်ဘၣ်ဒီး နကဘၣ်အိၣ်ဒီးတၢ်သိၣ်တၢ်သီက့ၤဒီး အတၢ်သိၣ်တၢ်သီဒီးယတထံၣ်ယဲဘၣ်. မ့ၢ်တဲ အတၢ်န့ၣ် free of အဝဲဒၣ်မတၤလဲၣ် အ free လၢဘၣ်ဆိၣ်တၢ်ကွၢ် အ free လၢဘၣ်တဲဟးဂီၤတၢ် အတၢ်န့ၣ်မ့ၢ်ယဒွးတဘၣ်ဘၣ် အဝဲသ့ၣ်အတၢ်အိၣ်သးန့ၣ် ကဘၣ်အိၣ်ဝဲဒၣ် ခီယကၠူသ့ၣ်တၢ်သိၣ်တၢ်သီ တၢ်ဝဲန့ၣ်တဲတသ့ဘၣ် တၢ်ဝဲန့ၣ်မ့ၢ်ဘၣ်တဲန့ၣ်အိၣ်ဒီး ပမၤဝဲဒၣ်ကဘၣ်ဟ့ၣ်တၢ်ပလီၢ်တၢ်ကမၣ် အတအိၣ်ဒီး ဖဲမိၢ်ဆိဘၣ်သးဆိၣ် မ့ၢ်တဲဘၣ်သးတဲ အပှၤန့ၣ်ဟ့ၣ်အီၣ်ပှၤခိၣ်ဒီးခံခိၣ်နၢ်သးပှၢ်တသ့ၣ်ညါ အဝဲန့ၣ်ကလဲၤဖိထံဖိကီၢ်အယံာ်ဆံအိၣ်တၢ်ဝဲန့ၣ်ဒုး အဝဲန့ၣ်န့ၣ် အဖျိဖိစီၤဖိလၢထီၣ်ခးတၢ်ဒူၣ်န့ၣ်ဝဲန့ၣ် အခိၣ်ဒုးနီၣ်အိၣ်လၢၤဘၣ်နီၤ ဘၣ်ဒိယၤ အခိၣ်န့ၣ်ဘၣ်ဆိကမိၣ်ထံသး ကညီဖိခဲလၢာ်ခဲဆ့ တၢ်လၢပကထီၣ်ထွဲပှၤတဂၤန့ၣ်န့ၣ် အကံၢ်အစီအတၢ်ဟူးတၢ်ဂဲၤ အတၢ်ဖံးတၢ်မၤန့ၣ် အဝဲဒၣ်န့ၣ်ကဘၣ်ကွၢ်ခဲလၢာ်လီၤ. တဘၣ်မ့ၢ်ထဲမၤလိတၢ်သ့တၢ်ဘၣ်ကူၣ်သ့ ယၤယတဲကီၤလၤဘၣ် တဲယိၤဘၣ်တဲပယီၤဘၣ် ယတဲဘၣ်ယတၢ်ဖးန့ၣ် အဃိန့ၣ် ယခိၣ်နူာ်တအိၣ်ဘၣ် ယကမၤတၢ်လၢပတီၢ်န့ၣ် ခိၣ်နၢ်န့ၣ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤခဲလၢာ်န့ၣ် နတသ့ၣ်ညါအိၣ်ဒီဒူၣ် သုကဘၣ်သ့ၣ်ညါ ပှၤလၢကမၤတၢ်နီၢ်ကီၢ်န့ၣ် တမၤဖျါသး live ဘၣ်. အခဲလဲၤပှ့ၤထးတဘိဒီးကၠီၣ်ညၣ်ဒီးလၢ အဝဲဒၣ် live ကျိတခိၣ်ဒီး live ပယီၤတမံခ့ဘၣ်မၤနီၣ်ဂၤ ပယီၤန့ၣ်ဃုသ့ၣ်ညါဝဲန့ၣ် ပယီၤဆဲးဒီး ယိၤပ့ၤဂၤန့ၣ် တၢ်ဝဲန့ၣ်န့ၣ် တၢ်ကီတၢ်ခဲလၢ KNU အဂီၢ်ဖးဒိၣ်ညါတၢ်ဝဲန့ၣ်န့ၣ် ကျိချံ 10 န့ၣ် ဟဲထီၣ်လၢ 40 လၢ 60 န့ၣ် သုမၤတၢ်န့ၣ် သုမၤတၢ်လၢပယီၤအဂီၢ်န့ၣ် သုတသ့ၣ်ညါသုကစၢ်သးဘၣ်. ပှၤချုးကၠီၣ်ညၣ်ဒီးတၢ်ဒ်သိးကိၣ်အိၣ်ထီသးန့ၣ် တၢ်ဝဲန့ၣ် ပှၤကမျၢၢ်ဝဲလၢ အဝဲ ကွၢ်ထွဲတၢ်ဆီၣ်ထွဲတဖၣ်ဒီး ဒိသူၣ်ဒိသးက့ၤ တၢ်လၢပှၤမၤန့ၣ် အကန့ၣ်ဧါ. အသုဟဲအိၣ်တုၤလၢအမဲရကၤ လၢ Canada, Australia သ့ၣ်တဖၣ်န့ၣ် သုဟဲလၢထံဒိၣ်ကီၢ်ဒိၣ်လံ. သုခိၣ်နူာ်န့ၣ် လဲၤတုၤလၢ ဆီၣ်ထွဲပှၤထွဲပှၤမၤပြံတၢ်ဝဲပတီၢ်လီၤန့ၣ် ဘၣ်ကြၢးမၤဒ်န့ၣ်ဘၣ်. အဃိန့ၣ် ဝဲပဆီၣ်ထွဲပသး မၤညါအံၤ တတဲဒၣ်အါအါဘၣ် တဲဒၣ်ပှဲၤလီၤ. ကဲ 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 မ့ၢ် မ့ၢ် တၢ်ဘျုးလီၤ အဝဲလၢ အဝဲန့ၣ်လၢ နီၢ်ဆိ နီၢ်ဆိ လၢဒ့ဆိမး ဒီးဆိ နဆဒါပသ့ၣ်နလီၤကၠီလၢ နကဆါကအီသး ဘၣ်ဆၣ်လၢဆတုၤကလၢအီၤလၢကၠိ လၢဖုၣ်လၢဖုၣ်လီၤဖးလၢကၠိနီၤ လၢနသးအီလၢမၤဘၣ်သး ထးအီၣ်ဃူအီၣ်ဃီပအိၣ်ပသံလဲၣ် လၢ နကဆါ နဆဆိကမိၣ်လၢနဆဒါနလီၤကၠီဒံ ဆိလါသၣ်န့ၣ် ဆိလါကီယၤနီၤ ဘၣ်ဆၣ်နၤလၢ ဘၣ်ဆၣ်ဟးတီလီၤယံၤဒီး ခါမၤယၤန့ၣ် ကဲထီၣ်က့ၤယၤန့ၣ်တဲအီၤ လၢပူၤခါလၢလၢစစးယၤန့ၣ် ခါဟလိာ်မ့ၢ်လၢ်လၢ်ကဲဟးပယၢ်လၢယၤနီၤ KNU ဟမ့ၢ် KNU အဒ်လ့ policy ဒီး အဒ်လ့မူဒါစ့ၣ်ဒီးနီၤ အမ့ၢ်ကီၢ်ထီၣ်ယၤနီၤ တဘျီဟမ့ၢ်လၢ်လၢ မဖှဲလၢ်နီၤ အဖှဲစံဖှဲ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 ဒ်ယၤနီၤ ဟမ့ၢ်လၢ်ကထၣ်တၢ်ခဲလၢာ် ဟမ့ၢ် KNU ဒ်ယၤန့ၣ် ဟမ့ၢ်လၢ်ကထၣ်ပူၤဘီလဲၣ်ဝဲဒၣ် အတော်လှန်ဒၣ် အာဏာရှင် တဖုယၤနီၤ ဘၣ်ဆၣ်န့ၣ် တၢ်ဘိ အာဏာရှင် တဖုနီၤ မၤဖံးဖးနၤဝဲဖဲန့ၣ် အန့ၣ်ကိးနွံဆံဘျဲၣ်ဒဲးန့ၣ် ဟးထံၣ် နီၤ ဟးထံၣ်ဖးကဲ အခါဟးဘါညါလၢဟးထံၣ်ဖး ဒီးလၢပှၤဟးဖျိးပူၤဆၣ်ပူၤ ဟးထံၣ်ဖးလၢပှၤဒုးမ့ၢ်ဝဲဒၣ် အာဏာရှင် ဆူခံတတဲယၤနီၤ တမ့ၢ်ဒီးလၢဖှဲလၢလၢဖှဲ ခွဲးထွဲဘၣ် အဒုးဖှဲစံးအီၤ အဒုးအီဒီး အဒုးတၢ်ခွဲး အဒုးအီဒီး အဒုးတၢ်ယံၤ အဒုးမၤဖှဲစံးဝဲဒၣ်မၤဖှီဒီးဆူဖိနီၤ ယမ့ၢ်လၢကထၣ်တၢ်ခဲလၢာ် မ့ၢ် KNU လၢပယၤနီၤ ယမ့ၢ်လၢကထၣ်ပူၤသွဲဒၣ်ဆူမီၢ်မီၢ် ဒံးဒၣ်ဖိတၢ်မီၢ်မီၢ် တော်လှန်လၢ စစ်အာဏာရှင် လၢဖုကၢ်ဖၢ ဒီးမန့ၣ် ဆနံၣ်ဟူထၢဝူပူၤဂၤဒ်ဒီး ဟးဖျိးပူၤဆၣ်ပူၤ အတိုင်းသား လောက်လေး အဂီၢ်ယၤနီၤန့ၣ် အိၣ်ဆိးလါစၢ် စကိးဒိၣ်မး တၢ်ဘျုးဒိၣ်ယၤနီၤ မ့ၢ် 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 တၢ်ဘျုးကဲလၢစီၤတၢ်မ့ၢ်တၢ်တီမး စီၤတၢ်မ့ၢ်တၢ်တီဒီး ဘၣ်တဲဝဲလၢ မိၢ်သးတဲလၢမဟါလံဒီး နာ်က့အဝဲ တၢ်တဒူၣ်န့ၣ် တၢ်တဒူၣ်န့ၣ်ခီန့ၣ် အဝဲတဲလိာ်သးလၢကမၤဝဲဒၣ် မုၢ်မုၢ်နီၢ်နီၢ်ယံၤန့ၣ် တၢ်ပာ်ပနီၣ်ခံနံၣ်, တၢ်ပာ်ပနီၣ်ခံနံၣ်အီၤမ့ၢ်ပှဲၤလံဧါ တပှဲၤဒံးဘၣ်သ့ၣ်ညါ ဆိကမိၣ်သး 3 နံၣ်နာ်က့လီၤဘူးဝဲ ဆိကမိၣ် 4 နံၣ်ဂ့ၤဂ့ၤ လၢအကမၤန့ၢ်က့ၤထံသဘျ့ကီၢ်သဘျ့လၢ ပယီၤအိၣ်န့ၣ်ဒီး ယဆိကမိၣ်ဒီးကဘၣ် 5 နံၣ် 6 နံၣ် နာ်က့တန့ၢ်ဘၣ် ယဆိကမိၣ်န့ၣ် ခဲလၢာ်ဒ်သိးယတဲမုၢ်ကီၢ်န့ၣ် မ့ၢ်ဧါ, အလီၢ်ခၢၣ်သးအိၣ်ဖဲလဲၣ်, အလီၢ်ခၢၣ်သးအိၣ်တထံၣ်, အသုးခိၣ်ကျၢၢ်တဂၤန့ၣ်ဒီး မၤယါလီၤ, အတဲက့ၤတၢ်မုာ်မုာ်တမုာ်မုာ် ထံၣ်မဲာ်လီၤမှဲၤလံဧါ, တၢ်ဆၢထၢၣ်တၢ်န့ၣ် ဆၢထၢၣ်တၢ်န့ၣ် ဆၢထၢၣ်တၢ်ဖးသ့ၣ်ညါ, လၢဆ့ၣ်နီၤယီၤတသ့လၢၤဘၣ်ခါန့ၣ်, နကမၤယါလဲၣ်ဃီလဲၣ် နကမၤထီၣ်ဒီးအနီတယၢ်ဒီးတခါဒီး ကညီနီတယၢ်ဒီးအိၣ်ဂ့ၤဂ့ၤဝါဝါလံဒီး အလဲၤထီၣ်ဒီးဝဲဒၣ်ဒီး ကျိဂီၤကွဲၤဂီၤတခါန့ၣ် ကျိဂီၤကွဲၤဂီၤတအိၣ်ဘၣ်ကၠီလံ နီတယၢ်လိၤန့ၣ် မ့ၢ်မ့ၢ် ယကဆိၣ်အပှဲၤဒၣ်အံၤ အသ့ယဲ အမဲာ်သၣ်ချံန့ၣ်မ့ၢ် အိၣ်ညီမဲာ်ဘျီၣ်သးဝံၤ ဒုး ပှၤကနၣ်တမုာ်ဒီးဘၣ်ခဲဃီ ယကဖုတလၢ်က့ၤဒီး တၢ်တဘၣ်တပူၤဘၣ်ဒီး တၢ်ပကွၢ်ဒီးပထံၣ်ဒီးပသ့ၣ်ညါဒီး ပတဲလၢခီၣ်ထံးခါလံဒီး ကၠီနဒါဟူထီၣ်တၢ်န့ၣ် အတဘၣ်ဘၣ်, ပကွၢ်ပထံၣ်ဒီးပတဲ အတဘၣ်ဘၣ် အဝဲသ့ၣ်တဲလၢပ သုတမ့ၢ်တဲဒၣ်န့ၣ် သုတတဲတၢ်ဃူတၢ်ဖိးဘၣ် တဲဝဲဒၣ်. နကလဲၤတဲတၢ်ဃူတၢ်ဖိးဒ်လဲၣ် KNU ကရၢမိၢ်ပှၢ်အိၣ်လံဒီး KNU ကရၢမိၢ်ပှၢ်အိၣ်ဒီး အိၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤဒီး အနံၣ်ပှဲၤပှဲၤအံၤ အလါပှဲၤပှဲၤအံၤဒီး အတလီၤပှီၢ်ဘၣ် အဝဲသ့ၣ်ဘၣ်သးမၤလီၤပှီၢ်ဝဲဒီး ယတဲမ့ၢ်လၢဂုၤဂၤတအိၣ်မး ကရၢမိၢ်ပှၢ်မ့ၢ်လီၤပှီၢ်ဒီးကူးလီၤက့ၤသုကီၢ်န့ၣ် မ့ၢ်ဧါ. သုမ့ၢ်တကူးလီၤသုကီၢ်ဘၣ် ဒုၣ်ဒါမ့ၢ်ဘၣ်ဟဲမၤဒီးန့ၣ် ကတံာ်တာ်ထီၣ်ဒံး ဒုၣ်ဒါဒံးအတလီၤဆီဘၣ်. ကူးလီၤဝံၤသုကီၢ်ကိးဂၤဒဲးကိးဂၤဒဲးန့ၣ် ကရၢမိၢ်ပှၢ်မ့ၢ်လီၤပှီၢ် လိၣ်မၤလိၣ်အီၣ်နီတမံၤလၢၤဘၣ်. ယၤန့ၣ်လီၤ ယတဲဝဲန့ၣ်လီၤ ယတဲအါ ယမ့ၢ်တဲအါ လၢဒ့မုၣ်ဝဲ ဒ့မုၣ်ဝဲဒၣ်မး ဖးအံၤနၤလဲၣ် ကၠိဘါအီၤ ဘၣ်လီၤ မ့ၢ်ယၤ ကၠိဘါဝါ ကၠိဘါဝါ လီၤလၢပျၢၤ တဲဒံး တဲလၢပိာ်ကျီၤန့ၣ် ဝဲကတဲလၢစီၤကျိာ်မး ကၠိဘါအီၤ ဝဲနီၢ်ကၠိဘါအီၤ အမံၤကမၣ်ယဲညါဘၣ်. မ့မ့ၢ်လၢယဲန့ၣ်ယတဲန့ၣ် အခီပညီန့ၣ် ယသးန့ၣ် အံၤန့ၣ်ဒၣ်ယံာ်ဘၣ်မနုၤဃိလဲၣ်တၢ် လၢယက့ၤလီၤဖဲ 2021 န့ၣ် 22 န့ၣ် အဝဲဒၣ်ဖဲလါမ့ၤ ဖဲလါမ့ၤတချုး လါမ့ၤ လါမၤစးပူၤန့ၣ် အဝဲဒၣ်ယက့ၤ ယဆ့ၣ်နီၤအိၣ်ဝဲဒီးဖု GOC န့ၣ် ပဆ့ၣ်နီၤအိၣ်လီၤတၢ်ကစီၣ်ဖျၢၣ်ဟဲလီၤ တဲဝဲဒၣ် ဗိုလ်ချုပ်န့ၣ် တၢ်မၤအီၣ်လၢမၤအီၣ်လ့တဲဝဲ အတၢ်မၤတၢ်န့ၣ် ကန့ၣ်ကန့ၣ်ကန့ၣ် ဒီး ကွၢ်လီၤဒ် လီၤမဲာ်ဆှးလၢာ်ကၠီနၤတဂၤဒီး အိၣ်ကၢဆ့ၣ်နီၤအိၣ်ဖု GOC ကပၤဒီး အဃိန့ၣ်ဒီး ပှၤကီၢ်ချၢဒီး တၢ်တဲဒီးတဲဝဲယဲန့ၣ်တဂ့ၤမး မ့ၢ်ဧါနီၤ. အဃိန့ၣ် ပကဲပှၤကညီအံၤန့ၣ် ပမ့ၢ်တဲဒၣ်န့ၣ် ပဘၣ်ကွၢ်ဆိကမိၣ်အတၢ်လီၤတံၢ်လီၤဆဲး. အဃိန့ၣ်န့ၣ် ကၠီၤနဒါန့ၣ် အဝဲအဲၣ်ဝဲဒၣ် အကသူၣ်ထီၣ်ထံဘ့ကီၢ်တဘ့ၣ် မ့ၢ်ပှၤအဲၣ်ကိးဂၤဒဲးလီၤ တၢ်ရဲၣ်န့ၣ် ပတဲလီၤ ဘၣ်ဃးလၢ independent န့ၣ် ပတဲလီၤ. နာ်သက့န့ၣ်န့ၣ် အဝဲဟီန့ၣ်န့ၣ် အဝဲက independent ခီန့ၣ်န့ၣ် ခီပညီန့ၣ် နမၤယဲန့ၣ်တသ့ဘၣ်. ဘၣ်မနုၤလဲၣ် နပှၤကလုာ်ဒၣ်တဃူခဲလၢာ်. အဃိန့ၣ် နကလဲၤမၤထီၣ်တဖုန့ၣ် နပှၤဟီန့ၣ်န့ၣ် တမ့ၢ်လၢအဂံၢ်ဘါအိၣ်နီတမံၤဒီး မ့မ့ၢ်လၢ ဒုးအိၣ်ထီၣ်ဝဲ KTLA KTLA လံဒီး အဝဲနုာ်ခးဝဲဒၣ်ဝ့ၢ်တုၤလၢဝ့ၢ် အဝဲန့ၣ် နဘံဒီးဒီးလီၤပှီၤလံဒိန့ၣ် ဒိ ဒ်သိးလၢဝ့ၢ်ဝံၤန့ၣ်လီၤပှီၤလံဒီး ဘၣ်သ့ၣ်သ့ၣ်ဟီဒုး ပှၤကိးဂၤဒဲးဒုးကပိာ်ခံသ့မး. အအံၤဒီးတၢ်အတဲဒၣ်တခါန့ၣ် အတဲ မ့မ့ၢ်ပှၤတဲဘူၣ်ဧါ ပမဲာ်ဆှးဝဲယၤ အဃိန့ၣ် ကသံကွၢ်အါနၢ်တစံးအဝဲယၤတခါန့ၣ်နီၤ အဝဲတဲန့ၣ် အဝဲကမၤ independent မ့ၢ် independent ပကညီတၢ်တဘျ့ထီၣ်မ့ၢ်ဧါန့ၣ် နာ်က့အဝဲလၢမၤလၢအဝဲန့ၣ် NUG NUG မၤလၢ federal ဒီး အဝဲလဲၤကဲလၢ NUG အကဲန့ၣ်ဘၣ် NUG န့ၣ် ပကတဲလၢလီၢ်ခံအီၤ အခဲအံၤန့ၣ် အပှၤန့ၣ် အပှၤန့ၣ် ပှၤကညီဖိန့ၣ်အိၣ်ကၢကီၢ်လီၤဖိလီၤ အိၣ်လၢအဆံ အပှၤဝဲတၢ်န့ၣ် ပယီၤဖိလဲၤလဲၤတၢ်လၢပယီၤန့ၣ် နနာ်အီၣ်ခဲလၢာ်သ့ဧါ အတဲအီၤဒီး နာ်အီၣ်ပယီၤတဘူၣ်ဘၣ် နလဲၤမၤဒီးပယီၤဖိက့ၤ အဃိန့ၣ်န့ၣ် တၢ်တဲဒ်န့ၣ် မ့ၢ်တၢ်ကးအီၣ်ဃီၤ တၢ်လံၣ်အီၣ်ဆၣ် တၢ်လီလီၤသး ပာ်သရၣ်လၢပယီၤဖိ ယမးတၢ်ဒ်န့ၣ် အပာ်သရၣ် NUG အဃိန့ၣ်န့ၣ် ယဲယထံၣ်လဲၣ် ပှၤကီၢ်ချၢန့ၣ် ကဘၣ်ဆိကမိၣ်လီၤသးမး တၢ်ညၣ်အါန့ၣ် တၢ်ညၣ်ဃၢန့ၣ် မနုၤဃိလဲၣ် သုးက့တဘ့ၣ်ဒီးတဘ့ၣ်န့ၣ်အိၣ်ဒီး သုးက့န့ၣ် ပသုးမုၢ်ဒိၣ်န့ၣ် နဆိကမိၣ်န့ၣ်အိၣ်ဖဲအရ့ၣ် 10, 20 လၢ် နသုးမုၢ်ဒိၣ် ပသုးမုၢ်ဒိၣ်ခဲန့ၣ်လံ အိၣ်သုးရ့ၣ်တပူၤ ပမ့ၢ်တဲန့ၣ် နာ်သက့အီၤန့ၣ်န့ၣ် ပှၤဘၣ်တစ့းခီပယီၤဒံးဘၣ် နကအိၣ်ဒီးဃီသၢဂၤတကွံာ်လၢ အိၣ်န့ၣ်ပှၤပျုၢ်လဲၤလဲၤဒီး ဒီးခိၣ်သရူးနၢ်သရၣ်ဒီးကျိဒီးဝၣ်ဒီးမ့ၢ်ကစၢ်ယွၤဆိၣ်ဂ့ၤ ပျုၢ်ဘၣ်ဆိၣ်ဂ့ၤဘၣ် တဲနၤတၢ်ဒ်န့ၣ် အတဲလံတဲလီဆၣ်ဒဲန့ၣ် မတၤတဂၤကပျံၤအီၤလဲၣ် ပှၤလၢန့ၣ်ခဲအံၤပျီအံၤ တဲနၤ ခဲအံၤပှၤတမၤဘၣ်ခီ ခိၣ်နၢ်န့ၣ်တဲဒံး ခိၣ်နၢ်တဲမၤယဲန့ၣ်တက့ၢ် ဘဲလဲၤမၤယဲန့ၣ်န့ၣ် ခဲအံၤပှၤကညီဖိကဒဲကဒဲဒီး ကဘၣ်ဒိဘၣ်နး ဒီးဘၣ်ဒိတဘၣ်ဒိဝဲန့ၣ် လၢနပှၤဆိၣ်နၤလဲၤဒိဒီး နဘၣ်မၤဟီဒီး ခိၣ်နၢ်န့ၣ် ဝံသးစူၤဒံး အဃိန့ၣ်န့ၣ် နဘၣ်ဆိကမိၣ်တၢ်မ့ၢ်ထံ နအိၣ်လၢကီၢ်ချၢ နကျၢၤမတၤဒ်လဲၣ် နမ့ၢ်ကျၢၤဖဲကုၢ်ဆီညၣ်ဒီးထုး တၢ်ညၣ်န့ၣ်ကဲလံ တလိၣ်တဲအါတဂ့ၤ မၤ မၤစၢၤမ့ၢ်သ့မၤ မၤစၢၤမ့ၢ်သ့မၤတအိၣ်ဒံးကျီကျါ ရှဲရှဲလီၤဝဲန့ၣ် အိၣ်လၢတၢ်ကစီၣ်ပူၤတဲလီၤတနံၤဝံၤတနံၤ တနံၤဝံၤတနံၤ ဝဲပကီၢ်ပတဲဒၣ် ပတတဲဒၣ်ပအိၣ်သ့မး အဃိန့ၣ် ယအဲၣ်ဒိးတဲဘၣ်တၢ်ဂ့ၢ်ဝဲန့ၣ် အဃိန့ၣ် ယတဲဖုယိၤစံလၢညါန့ၣ် ယတဲယကတဲဒၣ် ဒ်ယကတဲဒၣ် အဝဲတဲပှၤပျုၢ်န့ၣ်ပျုၢ်ပှၤခံရံ လိၣ်မၤဃုာ်ဘၣ်တဲယၤ ဒီး ယတဲအီၤပှၤတဲပှၤယံာ်ယံာ်ထီၣ်ယံာ်ထီၣ်န့ၣ် အခီပညီန့ၣ် နကဲပၢ်တဂၤလံ နကဲခိၣ်နၢ်တဂၤလံ နဂ့ၤလံပှၤ ပှၤတထံၣ်နၤတဂ့ၤဘၣ်ယံာ်ထီၣ်ယံာ်ထီၣ်န့ၣ် အဝဲ ပကတဲလဲၣ် ခီဖျိလၢနမၤတၢ်ဂ့ၤနာ်သ့ၣ် ပှၤမ့ၢ်ထံၣ်နၤလၢ တၢ်အၢတၢ်သီလီၤန့ၣ် နၤန့ၣ်နကဲပှၤအၢလီၤအဃိန့ၣ် ဘၣ်တဲဒ်တၢ်ဝဲန့ၣ် အဃိန့ၣ် ယစံးအီၤတဲယၤ ပှၤလၢနမၤပၢ်န့ၣ် အဃိန့ၣ်န့ၣ် ယအဲၣ်ဒိးတဲ ယတအဲၣ်ဒိးတဲတၢ်နီတမံၤဘၣ် မ့ၢ်တဲန့ၣ် ယတဘၣ်န့ၣ် ယတဟးပျုၢ်ပိာ်ပှၤခံလၢ ကွဲးလီၤ Facebook ဒီးမဲာ်တကျ့တနီၤ တိၢ်ပာ်တနီၤ ဒီးတပံတကၠီၣ်တနီၤ ယတအဲၣ်ဒိးတဲဘၣ်. အဃိန့ၣ် ယကတဲပှဲၤလီၤလၢအဂၤန့ၣ် ယတအဲၣ်ဒိးတဲလၢၤဘၣ် တၢ်ဘျုးလီၤ. အဝဲတဂၤမ့ၢ် ယအဲၣ်ဒိးတဲဒ်တၢ်, ယအဲၣ်ဒိးတဲဒ်တစဲးဖိဒံးမး, သုးက့အိၣ်နွံဘ့ၣ်ညါထံၣ်ဧါ, ကီၢ်ရ့ၣ်သ့ၣ်အိၣ်နွံဘ့ၣ်ယ့မ့ၢ်ဧါ, ပှၤတထီၣ်ခး ပှၤတလီၤပလိာ်ဒီးနီတဂၤဧါ, ပှၤကလဲၤအိၣ်အအိၣ်ဟီဒီးလဲၤအိၣ်လၢပှၤသုးက့ပူၤ, မ့ၢ်မ့ၢ်, တၢ်တခါန့ၣ်မ့ၢ် ထီၣ်ခးသုးက့ ထီၣ်ခးပှၤကၠီလၢထးလံဒီး သုးက့အိၣ်ပှၤကၠီလၢထးလံဒီး ပှၤဆီလီၤပှၤကၠီပှၤသးလၢထးလံဒီး, အဝဲလဲၤဆ့ၣ်နီၤအိၣ်ဖဲန့ၣ် အဝဲတဲလၢပှၤလဲၤဃုာ်န့ၣ်အလီၢ်ခါန့ၣ်, အဘၣ်ယၤသုဆိကမိၣ်ဝဲ, အဝဲ ပအဲၣ်ဒိးနၢ်ဟူလၢဒ့ဖိခါတဲဒၣ်စဲးဖိယဲၢ်လံအိၣ်ခါန့ၣ် အဲၣ်ဒိးတဲမနုၤလဲၣ်. Hello ဒ့ဖိခါ တဲအီၤမ့ၢ်ယတတဲဒံးဘၣ်နီၤ, ယတ ready ဒံးဘၣ် အဃိသတးဝံသးစူၤ. ဘၣ်အီၤ, ဘၣ်အီၤ, နတဲတကဲး, ဘၣ်, ဒ်မုၢ်ကၠီၤပၤဝၤတဲလီၤ, ကမျၢၢ်ဖီၣ်ခိၣ်ယၤ, ကမျၢၢ်ဖီၣ်ခိၣ်တခူၣ်တခီ, အဆိလါစဲး, ကဘၣ်သး ဖျိဖိစီဖိသဲး အီၣ်ဃူအီၣ်ဃီမး, ပ့ၤနီၣ်သိးန့ၣ် ယဝဲနီၣ် ယကဘၣ်သးအိၣ်ပ့ၣ်သူ, ယဘၣ်သးကဲဖး ယဘၣ်သးပျံၤပျါအ့ ဖျိဖိစီဖိယိၤန့ၣ်, လၢဂၤဒ်လၢဂၤနီၣ် ဆိနါလိာ်သးတချါ, အမါအံၤအိၣ် ပျဲတိလိာ်သးစံးလီၤစါ, ယနီၣ်ယဘၣ်သးပ့ၣ်သူလီၤနီၣ်, ဖျိဖိစီဖိကဒဲကဒဲလီၤနီၣ် ဘၣ်အဲၣ်ဒိးအဲၣ်ဆၢလိာ်သးနီၣ် ယဘၣ်သးပျံၤပျါအ့မး ပ့ၤနီၣ်သိးနီၣ် ယနီၣ်ယ ယဘၣ်သးပ့ၣ်သူလီၤစါ. ယကလီၤ, ဝဲပအဲၣ်, ယအဲၣ်ဆဃုဆဃီ, အဖျိးတဂၤနီၣ်လၢအဲၣ်ဝဲနီၣ် မၤဆနီၤလဲၣ်ဖိနီၣ်, လၢဂၤနီၣ်လၢအဲၣ်အခိၣ်ဧၢ, ဟးဘၣ်အီၣ်ခိၣ်အီၣ်ဆါယၤဖိ, အီၣ်ခိၣ်အီၣ်ဆါလၢနံၤအခိၣ် ဟးဘၣ်ဘူၣ်သးလီၤယၤဖိ. ဒ်စီၤပၤဝါတဲန့ၣ်, ဒ်စီၤပၤဝါတဲန့ၣ် ဘၣ်မး, နာ်က့န့ၣ်န့ၣ် ပှၤတဂၤ, ပှၤတဂၤယဟ့ၣ်နၤဒိ ဒ်စီၤပၤဝါ, နဲန့ၣ် နတအဲၣ်ဒိးလၢတၢ်တဘံၣ်တဘူၣ်မ့ၢ်, အခီပညီန့ၣ် အဒိခဲအံၤနဟးပိာ်လီၤခံဒံးယၤ, နပိာ်နခံလၢနလီၢ်ခံ, နလဲၤလဲၤ ယမ့ၢ်ပဲာ်နခီၣ်ကၢၢ်လီၤ နမ့ၢ်ရ့ဂ့ၤနမၤယလီၤ. အဃိန့ၣ်န့ၣ် ပှၤတဲဝဲအဲၣ်ဒိးမၤပျံၤမၤပျါ လၢနကျါမၤပျံၤမၤပျါလဲၤလိာ်ဒီးအဃိန့ၣ်, နီၢ်ယၤဘိ အဃိန့ၣ်န့ၣ် ယအဲၣ်ဒိးတဲလၢ ခီဒုဒီးဝံသးစူၤနီၤ အဝဲ ပှၤကနၣ်တၢ်ဒ်အိၣ်စ့ၢ်ကီးဒီး အခိၣ်ဒီးနၢ်ယဲဒီး မိၢ်ဒီးပၢ်ဒီးပုၢ်ဒီးဝဲၢ်ယဲနီၤ အဃိန့ၣ်ဝံသးစူၤနီၤ ပတၢ်ကတိၤဒ်ဘၣ်ဘျီန့ၣ် အကဲဒၣ်တၢ်ကတိၤလၢ အခီပညီတလဲၤတဂၤလၢတၢ်ကစီၣ်မး အဝဲအဲၣ်ဒိးတဲလိၤလိၤဘၣ်န့ၣ်လဲၣ် ယဲန့ၣ် ယက့ၤအိၣ်လၢဖုကံၤဝစံအိၣ်န့ၣ်န့ၣ် ပအိၣ်န့ၣ်ယၤ ပအိၣ်လၢတၢ်ဝံသးစူၤဖီခိၣ်န့ၣ် ပတဲပီၤလၢတၢ်အဲၣ်တၢ်ကွံလၢ လၢနတၢ်တဲလဲၤလိၤ ဟီၣ်လဲၤတိၢ်လဲၤလိၤ ဟီလဲၤလိၤ ဆိၣ်လဲၤလိၤ နကွၢ်န့ၣ်တကြၢးလၢၤဘၣ်မး တၢ်လီၤမဲာ်ဆှးလီၤရၢၢ်တၢ်ထွဲန့ၣ် ယအဲၣ်ဒိးနၢ်ဟူဘၣ် အဃိန့ၣ်န့ၣ် က့ၤလီၤ က့ၤလီၤဟီ က့ၤလီၤန့ၣ် ဘၣ်မၤသကိးကဲလဲၣ်တဲ တဲဖုကံၤ ဖုကံၤစံန့ၣ် အတမ့ၢ်ပှၤလၢခိၣ်နၢ်လၢမ့ၢ်ခိၣ်နၢ်လၢအအၢသီဘၣ် အသးပှၢ်လံန့ၣ် ယတဲနၤပက့ၤလီၤန့ၣ် ဟးဆိဘၣ်တကါန့ၣ် နီၣ်ပၠးတကါ နီၣ်ပၠးဆှၢပၠးတပှၤ အဃိန့ၣ်လၢဒီးပှၤတဲလဲၤလိၤ တထံၣ်ဘၣ်န့ၣ် တဲဒၣ်န့ၣ် ယတဲဒ်န့ၣ်မးနီၤ အဃိန့ၣ် ပှၤလၢလံၣ်အီၣ်ဆၣ်တဂၤနာ်က့ဒီး လံၣ်လဲၤလိၤဟးထံၣ်ကီးန့ၣ် ဟံၣ်အိၣ်ဖျဲၣ်ပှဲၤန့ၣ် ပှၤကီၢ်ချၢဟံၣ် ပှၤကီၢ်ချၢန့ၣ် ကမၣ်ကီၢ်ဒဲးလီၤ အခဲအံၤပှၤကီၢ်ချၢန့ၣ် နကိးလၢ GOC ယကနၣ်သ့တလၢာ်ဘၣ် ပှၤက့အိၣ် နဝဲ နကိး GOC ဝဲကနၣ်သ့တလၢာ်ဘၣ် နမၢမိၢ်သ့ မၢမၠိကနၣ်တသ့ဘၣ် နကိး GOC ယၤန့ၣ် နဘၣ်ကိးဖုကၠီနံၤဘၣ်လီၤ ကနၣ်ဝဲသ့ ယကတဲနၤ ဖုကၠီနံၤန့ၣ်နီၤ ဖုကၠီနံၤမ့ၢ်ပှၤသူၣ်က့ၤသးဝါ မ့ၢ်ပၢ်လၢသူၣ်က့ၤသးဝါ မ့ၢ်ပၢ်လၢသူၣ်က့ၤသးဝါ အဃိန့ၣ် ဖုကၠီနံၤန့ၣ် က့ၤလၢၤဝဲ တူၢ်လိာ်တၢ်ကိးဂၤဒဲးလီၤ ကစၢ်ဒၣ်လဲာ်န့ၣ် ဖုကၠီနံၤကစၢ်န့ၣ် ကစၢ်ဒၣ်လဲာ်န့ၣ် ဟးဆှၢနၤလၢကါဒံးအသးပှၢ်လံ နဆိကမိၣ်မ့ၢ်ထံလီၤဆိဧါ ပှၤလၢအလံၣ်အီၣ်တၢ်တဂၤ ယကတဲ အခဲအံၤန့ၣ် ပှၤကီၢ်ချၢဟံၣ်ဖျၢၣ် ပှၤကီၢ်ချၢဟံၣ်ဖျၢၣ် 20 နီၤ အဂၤ 20 နက့ၤလီၤပှ့ၤကၠီၤနဒါဟံၣ်တဖျၢၣ် နက့ၤပှ့ၤတနီတဂၤဘၣ် ယတဲနၤ တလိၣ်ဟးလံ တလိၣ်လၢဘၣ်စ့ၢ်ကီးဘၣ် အဃိန့ၣ် တဘၣ်တၢ်ဟ့ၣ်ဘၣ်ဘၣ် ဝဲပတဲတၢ်မ့ၢ်တၢ်တီလီၤ အဃိန့ၣ်ဒ်လဲၣ်ဒ်လဲၣ်န့ၣ်န့ၣ် ပပှၤကလုာ်န့ၣ် ပအဲၣ်အီၤတၢ်ဟီ ပသးကညီၤတၢ်ဟီ နာ်က့န့ၣ် မၤပျုၢ်တၢ်လၢ ထံဖိကီၢ်ဖိကျါဒီး မၤအီၣ်ကဘျံးအဖျၢၣ်တဂ့ၤ ခိၣ်နၢ်န့ၣ် ကဘၣ်မ့ၢ်ခိၣ်နၢ်န့ၣ် ကဘၣ်မ့ၢ်ခိၣ်နၢ်လၢအိၣ်ဒီး အတၢ်အဲၣ်တၢ်တီတၢ်လိၤလၢ အပှၤကလုာ်ကျါ ကဘၣ်မၤတၢ်လၢ တၢ်တီတၢ်လိၤ တဘၣ်ဟးလံၣ်အီၣ်ဆၣ်တဂ့ၤ ယတဲဒ်န့ၣ် နလံၣ်အီၣ်ဆၣ်န့ၣ်န့ၣ် မုၢ်တနံၤန့ၣ် ကဲတၢ်လီၤမဲာ်ဆှးလီၤ တၢ်ဝဲန့ၣ်မၤတဂ့ၤ ပတဲဒ်န့ၣ်ဟီ အဃိန့ၣ်ဒီး ပမ့ၢ်တဲတၢ်ပှၤလၢအမၤတၢ်တီတၢ်လိၤ အိၣ်မး လၢသီကဝီၤန့ၣ် အိၣ်က့ၤဃီ ဒ်သိးမ့ၢ်ယတဲ KNU န့ၣ် ပတစဲးဘၣ် ပခးပယီၤန့ၣ် တဘၣ်သးဘၣ် ပကခွဲးထွဲ ပကခးလီၤ ခးဒီး ခးတပှၢ်တၢၢ်ခဲအံၤန့ၣ် နပျံၤဒီးမ့ၢ်လီၤန့ၣ်ခဲအံၤန့ၣ် ပှၤက့ၤပိာ်ခံလၢာ်လံခဲအံၤ တဲဝံၤလီၤဒီးအိၣ်ယၤန့ၣ် အသုးဂီၢ်တအိၣ်နီတဂၤ အိၣ်ဒံၣ်တဘိမဲာ်တကီဒီး နကျိအိၣ်ခိၣ် 10 10 န့ၣ် ခးပယီၤကနၢၤ ဆိကမိၣ်မ့ၢ်ထံ သုးက့နွံဘ့ၣ်န့ၣ် သုးအိၣ်ဒီဒူၣ်ဝဲ ယမ့ၢ်တဲန့ၣ် သုးအိၣ်ဒီဒူၣ် ပှၤတကွၢ်နီတဂၤဘၣ်နီၤ အဃိန့ၣ် ယတဲတၢ်ဂ့ၢ်ဝဲန့ၣ်လီၤ. တၢ်ဘျုးလီၤ. ယိၤဘၣ်လဲၣ် ယမလိာ်ဝဲနီၤထံဒီး အမလိာ်ဒၣ်ပလဲၣ် ဘၣ်ဆၣ်ဒၣ်အခိၣ်အနၢ်ယိာ် အိၣ်ဒီးသီးကဲလၢဘဲလၢဘဲ ဃမဘၣ် ကဲးခိၣ်ကဲးတၢ်ဝါဖးဒိၣ်လီၤ. ဘၣ်လဲၣ် အသံယိာ် ဘၣ်ဘၣ်ဝဲဒၣ် ဆလံးအဘျီဘျီ ဘၣ်ဘၣ်ဝဲဒၣ် ဆလီၤဃိလီၤဆီအဘျီဘျီ ဘ့ၣ်သိး ဟသီးထံဖးဒဲးလၢကၠိယိာ် လၢခီၣ်ဒဲးလၢခီၣ် ဘ့ၣ်သိးလၢဘၣ်ခးလိာ်သးဘၣ်သိး ဘ့ၣ်သိးလၢဘၣ်အဲၣ်လိာ်သးဘၣ်သိး အသံအလိၤဝံၤကိာ် ဒီးဆသယၣ်နါသံ ဘၣ်လဲၣ် အသံအလိၤဝံၤကိာ်ဒီးဆသယၣ်နါသံနီၤ အသံယိာ်တုၤကလ့အီၤပိာ်လဲၣ် ကဲ အခိၣ်လၢဘၣ်တုၤကလ့အီၤဝဲဒၣ် အိၣ်ဒီး စစ်အာဏာရှင် ယၤပူၤန့ၣ် တုၤကလ့အီၤဝဲဒၣ် စစ်အာဏာရှင် နီၤ အသံဝဲဒၣ်ဆသူဆဘံနီၤ ဘ့ၣ်သိး စစ်အာဏာရှင် လၢသံယၣ်ဘၣ်သိးနီၤ အသံဝဲလိၤသီးကျဲၤလဲၣ်ကိာ် ဂၤနီၣ်ဘိးသံ ဃမလိာ်ဒၣ်ဘ့ၣ်လဲၣ် လၢအဖျၢၣ်အီခီၣ်ချၢသဲး လၢဒါစူၤဝါသဲးလၢကၠိနီၤ ဆိကမိၣ်မးအခိၣ်အနၢ်သဲးလၢကၠိနီၤ လီၤကျီၢ်ချဲးကျီၢ် မသံယၣ်ဘၣ်သးဒ့ကဆါနီၤ ထဲလီၤယူၤ အခိၣ်အနၢ်နီၤ လၢမၤန့ၢ်ဝဲအသံဆမါနီတဂၤဘၣ် ဘိးဒီးနီၤ အသံဝဲဒါစူၤဃီၣ်ထုးဝဲ မ့ၢ်ဧါ လူၤဆံတူပဲ ဆံတူပဲ လူၤလီၤဂာ်ဂူၤလူၤလဲၣ်အိၣ် လၢသီးသဲး ဆံထိတုၤကလ့အီၤဆၢ ထိၣ်ထိၣ်ဂၤဂၤလၢကၠိနီၤ အသးဘၣ်ထဲးလၢပအိၣ် မလီၤဘၣ်သးဆၢ ဘ့ၣ်သိး အသံဝဲလီၤနီၤအိၣ် ဘိးလီၤနီၤမ့ၢ် အခိၣ်အနၢ်အဖုၣ်ခရၢၣ်သဲး လၢဖျီၣ်ဝဲဒၣ်အတၢ်ဘၣ်အခိၣ်ကၠိကၠီဘိးနီၤ ဟၢလၢဟအီခီၣ်ချၢသဲးလၢကၠိယိာ်နီၤအိၣ် ဃမဘၣ်နါသံဖံဖျီၣ် ဟသီးမူဒိသဲး လၢဆံထိတုၤကလ့အီၤဆၢအဂီၢ်စံးယၤဘိးန့ၣ် ယဲနီၤ ယဒါစူၤဘ့ၣ်နီၤသိး ယမ့ၢ်အီကဲးအီယၣ်ဘၣ်သးဘ့ၣ်နီၤသိး ကိးဂၤကိးဂၤဒဲးလီၤစဲး ကဲသုးက့လွံၢ်မ့ၢ် တဲ တဲမ့ၢ်သုးက့လွံၢ် သုးက့လွံၢ် ဘၣ်လဲၣ် ဘၣ်လဲၣ် တဲဒံး အဲၣ်ဒိးတဲမ့ၢ်မ့ၢ်က့ဧါ တၢ်ပာ်သး ပာ်ဖျါ အဲၣ်ဒိးပာ်ဖျါမ့ၢ်မ့ၢ်က့ဧါ ဘၣ်ဃးဒီးပကတဲဖဲ KTLA ကမၤ ခံနံၣ်တီၢ်ကဟံးန့ၢ်တၢ်သဘျ့ မ့တမ့ၢ်တၢ်ဃးဃၢၤလၢတၢ်ပာ်သးတခါခါတဲဖျါသု တၢ်သဘျ့ကန့ၢ်လၢခံနံၣ်အတီၢ်ပူၤန့ၣ်တဲတဂ့ၤ, တၢ်ဘျုးတၢ်န့ၣ် မ့ၢ်တၢ်ဃူတၢ်ဖိးတအိၣ်ခဲလၢာ်ဘၣ်. အယဲယအဲၣ်ဒိးတဲမး, ယတဲသုဒ် တၢ်ပၢၢ်ဆၢမ့ၢ်တဃူတဖိးဘၣ် မ့ၢ်တမၤတဘူၣ်ဃီဘၣ်ဒီး တၢ်သဘျ့ကန့ၢ်အဂီၢ်ဒီး ဆိကမိၣ်တသ့ဒံးဘၣ်. အဝဲန့ၣ်တခါနီၤ, ယကတဲန့ၣ် ယတဲပညီနီတဂၤဘၣ်. ယမိၣ်န့ၢ်သးလၢသုးခိၣ်နၢၤဒါဟဲလၢကီၢ်ချၢတခါအံၤလီၤ. ဘၣ်လီၤဒီး ဘၣ်မနုၤအဃိလဲၣ်န့ၣ် အဝဲဘၣ် အဝဲတိၢ်သးဒီး SBR အပူၤ ဖဲ California န့ၣ် တၢ်ဖီၣ်ချၢတၢ်က့ၤဆိလၢ အဝဲဒၣ် ထံလီၢ်ကီၢ်ပူၤန့ၣ် တၢ်ဂ့ၢ်လၢကဟဲမၤလီၤပှီၢ်ဝဲဒၣ် KTLA ဒ့ တၢ်တဟ့ၣ်တူၢ်လိာ်အီၤဘၣ် ထီဒါပှၤတၢ်သိၣ်တၢ်သီ အဝဲန့ၣ်န့ၣ် တၢ်မ့ၢ်ဖီၣ်အပှၤလၢအိၣ်လၢကီၢ်ချၢဒီးအိၣ်ဒီးသၢလါကန့ၣ် တၢ်မ့ၢ်ချၢန့ၢ်အီၤဒီးတၢ်ကဖၠၢဆူကီၢ်ပယီၤပူၤလီၤ. အဝဲန့ၣ်တခါ ပှၤကညီလၢအိၣ်ဒီး citizen ကန့ၣ် တၢ်ကဘၣ် ဒုးအီၤလၢဆိခါပူၤလီၤ. ခံနံၣ် အဝဲန့ၣ် ယတဲလံဒီးအခီၣ်ထံး တၢ်တဘၣ်ဘၣ် ယတဲလံဒီး တၢ်လၢအခီၣ်ထံးန့ၣ် စီၤနဒါန့ၣ် အမၤဟးဂီၤအထံအကီၢ်ဒီး အမၤဟးဂီၤပှၤကလုာ်ဒီး ပတဲလံဒီး ပှၤအူကၠၢ်ပ့ၤအဒုးအတဲပံၤ တၢ်တဂၤမဲာ် အဟဲဖျိလၢကီၢ်လၤဝါကီၢ်တၢ်ဃူဘၣ် ပသ့မးတသ့ၣ်ညါထံရူၢ်ကီၢ်သဲးတၢ်သိၣ်တၢ်သီဘၣ် အဲ ယလဲၤပိာ်အခံကဘူၣ်ဖဲလဲၣ် ဖုသလၣ် တၢ်နါဒ်ဟဲဒ်ခဲလၢာ် ဟဲဒ်ခဲလၢာ် တဲလၢဘၣ်န့ၣ်ဒ် တၢ်တပံၤ တၢ်ဃူဘၣ်ပသ့လူၤ ရၤလဲၣ် အဝဲန့ၣ်ကသံကွၢ်တခါန့ၣ် နအိၣ်သုးက့လွံၢ်ညါ ကသ့ၣ်ညါထွဲယၤ ဒီးသးပညီတိၢ်ခီၣ်တဲ ဒီးသးပညီတိၢ်ခီၣ်တဲတၢ်ထံၣ်ဧါ တဲဝဲလၢ မနုၤလဲၣ် သုးက့လွံၢ်တဝၤဒီးဘိလၢခးသး အဝဲမ့ၢ် အဲၣ်ခွံလၢဒီးဘိဘၣ်လၢအဝဲကီၢ်သူလ့ၤသုး သုးက့လွံၢ်သုးဘၣ်လွံၢ်ဂၤနၤ မ့ၢ်ယၤတခါန့ၣ် အဝဲန့ၣ်န့ၣ် တခါန့ၣ်နၤ ကါအံၤမး သုးက့လွံၢ်သုးဖိဟဲထီၣ်တဲပျဲယၤန့ၣ် ပလဲၤလၢကျဲန့ၣ် ပလဲၤ ပတဲကျၢၤအဝဲသ့ၣ်ဝံၤလံ ပလဲၤတၢ်လၢကျဲန့ၣ် အဝဲသ့ၣ်ခီခးလီၤပှၤ ခးပှၤဝံၤဒီး ပတဲအဝဲသ့ၣ်လံ တဘျီညါန့ၣ် အဝဲသ့ၣ်တဲဝဲမး ပတူၢ်သံဒီးပသးလီၤ. တုၤလၢ ပတူၢ်သံပသးတုၤဖဲ 12 လါဘ့ၣ်ဒီးတလါဘ့ၣ်လီၤ. ပတူၢ်သံသးမ့ၢ်တကဲလၢၤဘၣ်ဟီဒ်န့ၣ် အဝဲသ့ၣ်ကမီၤဆှၢက့ၤ KTLA လီၤန့ၣ် အဝဲန့ၣ်ပာ်ဖျါဝဲမး. ယတဲမး အဝဲအခဲဒုး မှံမိၢ်လီၤသးလံအခဲအံၤ, မှံမိၢ်လီၤသးလံခဲအံၤ. ဒ်သိးနဝဲတဲတဲန့ၣ် န KTLA လဲၤဒိးဘိကျၢၤ ဒိးခူသူၣ်ကီၢ်သူလ့ၤသုးကၠၢကျၢၤလီၤ ဝဲတဲဝဲဒၣ်. အဝဲသ့ၣ်လဲၤဒိးလီၤဘိ လဲၤဒိးလီၤဘိ KNLA လဲၤဘိဘိ အတသ့ၣ်ညါဘၣ်, ဘၣ်ဒီးဘိဘၣ်ဝံၤ ခးလီၤက့ၤသးကဒဲဒဲ, တၢ်ကျိန့ၣ် တမ့ၢ်လၢကဝ့ၤကျိလၢပယီၤအိၣ်နီတဂၤ ဝ့ၤလီၤက့ၤသးကဒဲဒဲဒ်န့ၣ် ခးသံသးဒ်န့ၣ် ကျဲၤသးတဘၣ်. အခဲအံၤလၢသုးက့လွံၢ်န့ၣ် အဝဲတကိးဘၣ်ဆီကဲထီၣ်က့ၤ ဒုးယၤကိၣ်လံမးဝဲ, ကဲထီၣ်လံ. တဲကျဲနတကိးတစဲး မ့ၢ်လိၣ်ဝဲတၢ်မၤစၢၤတမနၤ မ့ၢ်လိၣ်အဃ့လၢလၢခွဲးသးန့ၣ် အဝဲန့ၣ် အခဲန့ၣ် တဲတဂ့ၤ ယနၢ်ဟူဝံၤလံနၢ်ဟူဧါ, သုမ့ၢ်စံၣ်လီၤ သုမ့ၢ်ပျၢ်လီၤလဲၤဟီန့ၣ် တဲပျးသုလၢတၢ်ခူသူၣ်ပူၤတသ့ဘၣ်. ဘၣ်မနုၤဃိလဲၣ်, ယကတဲသုတဂၤတဂၤလီၤ သုမ့ၢ်လီၤလဲၤဟီန့ၣ် ယတဲဖျါသုတသ့ဘၣ် တၢ်ဂ့ၢ်အိၣ်တခါ, အခါလၢ live ပူၤ, အခါပပျၢ်လၢ live ပူၤ, ပလီၢ်သဲးက့ မ့ၢ်တကြၢးတဲသုလိၣ်တဲဝဲ, နပျၢ်လၢ live ပူၤန့ၣ် ယကတဲသုလၢတၢ်မနုၤတခါန့ၣ် တဲသုတသ့ဘၣ်. မ့ၢ် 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 လၢ အဃိန့ၣ် ယကိးသုတဂၤတဂၤ တလိၣ်တဲဘၣ် တလိၣ်တဲဘၣ်, တလိၣ်တဲဘၣ်, တၢ်ဘံၣ်တၢ်ဘၢအရ့ဒိၣ်မး တၢ်ခါန့ၣ် တလိၣ်တဲဘၣ်, တၢ်တခါန့ၣ်အရ့ဒိၣ်မး တၢ်ဘံၣ်တၢ်ဘၢခါန့ၣ်အရ့ဒိၣ်, ဘၣ်မနုၤဃိန့ၣ် ယသ့ၣ်ညါအဃိန့ၣ် ယဆိကမိၣ်ဒီး ယဆိကမိၣ်ကၠီၤနဒါန့ၣ် အဝဲခိၣ်နူာ်ကညးန့ၢ်နၤကဲးဖိ, တဲ ကၠီၤနဒါတဲပျီ ခိၣ်နူာ်ကညးဘၣ်, အတၢ်ကူၣ်ဘၣ်ကူၣ်သ့ဂၤနၤဒံးပှၤဒံးဒီး ပှၤထံပှၤကီၢ်တၢ်သိၣ်တၢ်သီ တသ့ၣ်ညါဟဲဒုးအိၣ်လီၤသၢဝဲန့ၣ်, အဝဲသ့လံ. ကဲ ဒီးဆိဘၣ်လီၤအါဆၢမ့ၢ်မ့ၢ်ဒၣ်ယၤ, လၢနၤ, လၢနၤ ဝဲစ့ၢ်ကီးနၤ နဖံမးနလီၤဒၣ်လၢနၤလီၤ, ယလီၤဆၢလီၤမ့ၢ် ယမ့ၢ်ဖိသၣ်နီၤ ယမ့ၢ်ဖိသၣ်တဂၤ ယတကျၢၤတခီဘၣ် နငါယတၢ်ကတိၤယတသ့ဘၣ်, လၢတကျ့စိတဂၤနီၤ, ကၠီၤနဒါအါကိးအဒိၣ် တကျ့စိ ခရ့စိတဂၤ မ့ၢ်အဲၣ်ဒိးတၢ်မ့ၢ်တၢ်တီ ဒ်ပကတဲတကိးဒ်သိး ပကလဲၤတူၢ်လီၤယခံပူၤနသး, ပကတဲတကိးလဲၣ်နီၤ ယမ့ၢ်လီၤဖျၢၣ်ဂီၢ်, အခါယိၤကၠီၤနဒါအါကိးအဒူ မၢ်မိၢ်မၢ်မၠိသဲး နခါအံၤဒါအီၤကၠီနီၤ, အဲၣ်ဒိးယဃိ ဘၣ်သးဆလိၤဆတီၤဧါ, ဘၣ်သးယဃိယကွၢ်, အချၢဒဲဆၢလၢစံဝံဘီ နသုကိးဝဲနီၤ လံာ်ဝဲဘၢနၤယၤ, ဂဲၤချၢဒဲဆၢဆဲးဖးအီၤသံဒီးယိၤ လၢ group ယိၤ, ယဘၣ်သးလီၤဆၢကမ့ၢ်ဂဲၤဒါဝဲဟၢမၤဘၢ ချၢဆၢဒဲမၤဘၢဧါ, ယဆိကမိၣ်မသးမ့ၢ်ကဝဲဆလၢကၠီၤနဒါအံၤလီၤဘၣ်ဒီး ကိးဖဲခိၣ် ကိးဖဲခိၣ် တ့ၢ်ဒုးကယၤဘိဧါ, ဘၣ်သးစကူစကီးလံမ့ၢ်မ့ၢ်ယၤ, အမ့ၢ်ဆၢချၢ တၢ်ကၠီလီၤပဟိဒီး နသုဖဲခိၣ်ဂ့ၤဘၢ တၢ်ကၠီလီၤပဟိဒီးဒၣ်, ဂ့ၤဘၢဂ့ၤဘၢဒ်အနီၢ်တပံၤနီၤ, အဒ်စကူစကီးဒ်လီၤလၢ ဒ်လဲၣ်တွဲဒ်မးတမးဒ် နသုတၢ်နီၤ စကူစကီး, တၢ်ဘၢတၢ်ကၠီလီၤမဟိဒီး တၢ်ဘၢပိာ်မုၣ်နီၤ တဘၣ်လီၤမဟိဒီး လီၤတဲဒၣ် ဝဲဝဲဘၣ်သး စကူစကီးယၤ, ဘၣ်သးစကူစကီးကိးဂၤဒဲး တၢ်ဘၢတၢ်ကၠီလီၤမဟိဒီး ဘၣ်သးစကူစကီးယၤ, လၢပလၢဃူလၢဃီဟီအီလၢပၢ်တၢ်ယၤန့ၣ်, အနီၢ်ဒုး အနီၢ်ဒုးလၢ လၢပမ့ၢ်ဖိတၢၢ်စုဒီးဟၢ လၢပမ့ၢ်လံၤဒီးဟၢ မ့ၢ်ဘၣ်ဖိတၢၢ်စုယၤ, လၢပမ့ၢ်လံၤဒီးဟၢ ဘၣ်အီၣ်အီဘၣ်တၢ်ယၤမ့ၢ် အတ့ကပျး လီၤဝဲနၤယၤ, လီၤစကူစကီး မ့ၢ်ကဲ BGF ဖျဲး မ့ၢ်ကဲ NCA ဖျဲး, ဟဲကဲကဲယၤ လၢလိၣ်ဘၣ်မ့ၢ်လီၤထၢၣ်ဆဲးအီၤဆဲးကဲ မ့ၢ်ကဲယၤလဲၣ် ကဲယၤမ့ၢ်လီၤထၢၣ်ဆူၣ်ဆဲးယၤဘိ, ပျီပျီ, ကိးန့ၣ်လါကလံၤနီၤ လၢအဝဲနီၤ မၢ်မိၢ်အဖျဲးန့ၣ် မၢ်မၠိသဲး ခဲနီၤ လါကလံၤ, မ့ၢ်ချၢဒၢဆၢ ယိယိလၢအါသး မ့ၢ်ဂဲၤမ့ၢ်ဘၢအလၢ အဆၢပျီနီၤ သးမဲာ်ဖျၢၣ်ဂဲၤဘၢလၢ လါဖီကျၢၤလၢ နကူၣ်ယွၤယၤဘိ, နကူၣ်ယွၤယၤဘိ မ့ၢ်ယဲ ယကူၣ်လၢကယၤ ယကူၣ်လၢကယၤ ဂဲၤဆွေးနွေး, အဒ်ဂဲၤဆွေးနွေးဟဲက့ၤ အဒ်ဂဲၤဆွေးနွေးဟဲကူၣ် ဂဲၤဆွေးနွေးဒၣ် ဒ်လီၤဟဲလၢ ဟဲဘီမါသဲး ဟဲ NCA ဆါသဲးလၢဒၣ် ဟဲမဲာ် BGF သဲး ဒ်ကဲလီၤ ဟဲကဲလၢပနီၣ်တူၢ်ဃီ, လၢလါဖီ ဒ်ကဲလီၤ လၢလါဖီ ဒ်ကဲလီၤဂၤဂီၢ် လၢဟဲကူၣ်ဆွေးနွေးဟီ ဒ်ဂဲၤကူၣ် ဒ်ဂဲၤဆွေးနွေးဟဲ အနီၢ်ဒ်အဒ်ဘၣ်သးစကူစကီး မဲာ်စကူစကီး တနီၤလဲၣ်နီၤ ဘၣ်သးဒ်ယၤလီၤဒ်, ဟးဘၣ်သးလံာ်မိၢ်မိၢ်ထဲးမိၢ်မိၢ်လီၤ, သးဟးသးဒ်လံာ်မိၢ်မိၢ်ထဲးမိၢ်မိၢ်လီၤ ဟးဘၣ်ဒၣ်နီၤ, ဟးယီၤတူၢ်လီၤ ဟးမၤဘၣ်ဒၣ်မ့ၢ်, လၢကဒဲးကဒဲး အကူၣ်ဆွေးနွေးယိၤ က့တူၢ်ဂဲၤဆၢယၤဘိ ဂဲၤဆွေးနွေးယၤဘိ, အယိၤလူလူလဲၤပလီၤသးလဂၤလဂၤ, နီၢ်ဃံလၤမ့ၢ်, ဟၢမဲာ်ဘီမါ ဟၢမဲာ် မဲာ်ကလဲ အဒ်လီၤဟးပနီၣ်တူၢ်ဃီ ဘၣ်ဒံးဟးဆူနၤမၤအီၤက့ၤနၤ ဒ်လီၤဂၤဂီၢ်သးပနီၣ်တူၢ်ဃံယၤဘိ, BGF ဒ် အမဲာ် ဟးယီၤတူၢ်မၤထံဖၣ်ဟးဒ်လီၤ ဟး DKBA ဒ်မဲာ်ဟးယီၤတူၢ်မၤထံဖၣ်ဟးဒ်အမဲာ်န့ၣ်, ဘၣ်ဒ်နၤ, ဟး BGF ဃိ အခါ ဂဲၤထၢၣ်အကိဟဲ ဂဲၤထၢၣ်ဆူနၤဟး meeting KNU စခါကလီၤယၤန့ၣ် DKBA ဒ်ဂဲၤထၢၣ်ဆူနၤဟး meeting KNU အဒ်ဒ်ဟးမ့ၢ်လၢဂဲၤထၢၣ်ဆူနၤဒ် ဂဲၤထၢၣ်ဆူနၤပျါဒ် ပျိမး အလၢပဘၣ်လဲၣ် အဘၣ်ဆူနၤကလဲၣ် မ့ၢ်ကဲဝဲ လၢမ့မ့ၢ်လၢလဲၤပလီၤဂာ်ဂီၤမး ပနီၣ်တူၢ် လၢစထံပာ်ဟးဘါသးအံၤငါ အနီၢ်ဟးဘါသးအံၤ တဲဝဲလၢ လၢယွၤသူၣ်အဒုးဘါသးစထံပာ်နီၤ လၢယွၤသူၣ်အဒုးဘါသး တၢ်ပိာ်မုၣ်ပူၤ ပှၤလီၤမူလၢဂၤဒုး ခးလီၤသးကဒဲကဒဲ သနာ်က့လီၤသးကဒဲကဒဲ အနီၢ်ဒုးယွၤသူၣ်ကါယၤဘိ ဟးခးသးကဒဲကဒဲ အဲၣ်သးကဒဲကဒဲ ယွၤသူၣ်ကါလံ အနီၢ်ဟးဘါသးမၤသးအံၤ နဖဲခိၣ်နံၤ ဖဲခိၣ်ယၤဘိယိၤ တၢ်ပၢအဒ်တကပၤဒ်လီၤဟးလူလၢ ကန့ၣ် ကန့ၣ်နမၤမိၢ်လၢ ကျွန်တော်က ဘၣ်ဖဲခိၣ်လၢအဝဲနီၤ ဝၤဆီၣ်ထွဲကၠီၤနဒါကၠိခဲလၢာ်လၢတဲဟးဂီၤ တဲဆါ KNU ကၠိန့ၣ် ဟဲတဲသကိးသ့နီၤ မနုၤတဂၤမ့ၢ်တဲ ခဲမုၢ်ဆ့ၣ်သ့ ခဲမုၢ်ဆ့ၣ်အခါကါသ့နီၤ တကျ့စိယၤ ခရ့စိယၤ ဒီးအဝဲန့ၣ်မနုၤမနုၤ ပှၤလၢတဲဆါ KNU ကၠိ မနုၤမလဲၣ် မနုၤကီၢ်သူလ့ၤ မနုၤအိၣ်ကၠိ မ့ၢ်ဝဲတဲသကိးတဲ မနုၤမ့ၢ်မနုၤဘၣ်မနုၤတီဒီး တကဲတဲသကိးတၢ် တဲသကိးတဘူၣ်ယၤ မ့ၢ်ခရ့စိတဲအီၤတဘူၣ်ဒီး လၢနဝၣ်ဆဲးဖးကံၣ်ဆိန့ၣ် တဲအီၤတဘူၣ်ဘၣ် ဘူၣ်ဘၣ်သ့ၣ်ညါဝဲလၢလံၣ်အီၣ်လီတၢ်ထဲ ဘၣ်တဲဟးဝဲဒၣ်လဲၤလဲၤထဲဧါ အမ့ၢ်တဲ အမ့ၢ်တဲအဒ်အလီၤမွဲလၢမၤဒ်ဘၣ်ကဲအီၣ်စၢ်ယၤဘိ အယိၤဒုးဒ်လီၤလူလၢဘီလၢမၤယၤဘၣ်ယၤဘိ ဘၣ်သးဆလိၣ်ဆတီၤကၢ်ပူၤဒုး ကဲအီၣ်စၢ်သးလီၤထၢၣ်ဆဲယၤဘိ လၢဆၢချၢဒီးသးမ့ၢ်ဆဲဒါတဘီဆိနသုကိညါ လၢ live ဖီတဘၣ်ဘၢဝဲယၤဘိ မၤဆဲလၢမၤလၢဘၣ်ကမ့ၢ်မ့ၢ်လၢ live ဖီလီၤ မၤလီၤထၢၣ်ဆူဆဲ သုကနၣ်နဖဲခိၣ်ဝဲနီၤ နဖဲခိၣ်ဝဲနီၤ ယဲလီၤထၢၣ်ဆဲ ပလီၤလၢယ comment ယမၤတဘၣ်နီၤ ကဝဲဒီး ယဟးလီၤဘၣ်လီၤလၢ live ဖီ ယၤလၢဂၤဝဲလီၤ ဆ့ၣ်နီၤလဲၤကိး ယဲဒ်ယအဲၣ်ဒိးတဲအဝဲသ့ၣ်ကဒီး ပှၤလၢ အဝဲပကတဲဒ်လဲၣ် ပပှၤကလုာ်ဒ်သိးသိးလီၤ. အဝဲန့ၣ် ပအိၣ်ဖဲလဲၣ် ဖဲလဲၣ်န့ၣ် ပပှၤကလုာ် ပမ့ၢ်သ့ၣ်ညါတၢ်လၢပအဲၣ်ပပှၤကလုာ်န့ၣ် ပကမၤတၢ်လၢပှၤကလုာ်အဂီၢ်န့ၣ် ပတလိၣ်ပာ်ဒ့ၣ်ပာ်ကမၣ်ပှၤဘၣ်. ပနီၢ်ခံဂၤသၢဂၤ ပဒုးတၢ်မ့ၢ်န့ၢ်န့ၣ် အဝဲဒၣ် အဝဲ ပှၤကဆီၣ်ထွဲ ပဒုးတၢ်မ့ၢ်တန့ၢ်ဘၣ်ဒီး က့ၤလီၤတၢ်လီၤမဲာ်ဆါန့ၣ် အဝဲသ့ၣ်န့ၣ် ကဘၣ်သ့ၣ်ညါလီၤကစၢ်သးယ့ၣ်လီၤ. အတဲဝဲ ဒ်သိးဒီး အဝဲ ခရ့စိသ့ၣ် အဲၣ်ကွံတဲတၢ်န့ၣ် ကယီၢ်ချံတကပၤလီၤ. အခီပညီတအဲၣ်ဒိးပီဝဲဒီးကရၢမိၢ်ပှၢ်ဘၣ်. ဒီးအဝဲသ့ၣ်ကိးသးလၢအဝဲန့ၣ် ကမၤဒၣ်ဝဲကခးဒၣ်ဝဲလီၤ. ဒီး ဖါရှ့ရှ့လံ ဒီးမ့ၢ်ပီဒီး အဝဲမ့ၢ်ပီဒီး KNU ဧါ အဝဲဒၣ်ကညီဒီကလုာ်စၢဖှိၣ်ကရၢန့ၣ် အကမၤသကိးဒီး မ့ၢ်အီၣ်လဲၣ်လီၤ. အဲၣ်ကွံသ့ၣ်နၤတဲအရှဲရှဲလံ ဝဲပအဲၣ်တၢ်မုာ်တၢ်ခုၣ် ပကိးအီၤပမၤသကိးဘၣ်ဆၣ်သနာ်က့န့ၣ် အဝဲသ့ၣ်အတတူၢ်လိာ်ဘၣ်ဘၣ်. ပမ့ၢ်မၤ ပမ့ၢ်ဆူၣ်ထီၣ် ပမ့ၢ်ဆူၣ်ထီၣ် ပမ့ၢ်ခးန့ၣ် ကတဲဝဲလၢဝဲဒၣ်ပတအဲၣ်ပပှၤကလုာ်ဘၣ်. ပတခးဒုၣ်ဒါဘၣ် ဝဲကတဲဘၣ်လၢအမျိုးမျိုးယါန့ၣ်န့ၣ် ပှၤလၢ ထံတၢ်ဘၣ်ကူၣ်သ့လၢအဝဲစီၤမ့ထိအိၣ်န့ၣ်န့ၣ် တၢ်ဝဲန့ၣ်န့ၣ် ပတပာ်လုၢ်ပာ်ပှ့ၤဘၣ်. ပဝဲတမ့ၢ်လၢခိၣ်နၢ် KNU ခိၣ်နၢ်န့ၣ် အဂ့ၤခဲလၢာ်ပတတဲဘၣ်. ဒီးအဘၣ်ခဲလၢာ်ပတတဲဘၣ်. တၢ်လၢနမၤတၢ်န့ၣ်အိၣ်ဒီးအကဘၣ်ဒီးအဘၣ်န့ၣ်အိၣ်လီၤ. ထံဂီၢ်ကီၢ်ဘ့ၣ်ဒဲးလီၤ. လဲၤသးကန့ၣ်န့ၣ် ပမ့ၢ်ထံၣ်လၢခိၣ်နၢ်တဂၤမ့ၢ်တဘၣ်ဘၣ် ပတူၢ်လိာ်မ့ၢ်တသ့ဘၣ်န့ၣ်န့ၣ် ဝဲဒၣ်ပကဲပှၤကမျၢၢ်ဝဲန့ၣ် ပပာ်ဖှိၣ်ပသးန့ၣ်န့ၣ် ပက့ၤဘၣ်ဆၣ်တၢ်ပျးအီၤသ့ဘၣ် အဝဲသ့ၣ်တူၢ်လိာ်ဝဲလီၤ. တၢ်လၢခိၣ်နၢ်န့ၣ်န့ၣ် မ့ၢ်ကမၣ်တဂၤတဂၤန့ၣ် အဝဲကဘၣ်ထုးလိာ်သး အိၣ်တၢ်သိၣ်တၢ်သီအပူၤလီၤန့ၣ် ဆိဝဲတၢ်တသ့ ကဘၣ်ဃုသမံသမိးဝဲဒၣ် ကဘၣ်တီထီၣ်ဝဲဒၣ်ဒီး အဝဲဒၣ်လၢတၢ်တရားရုံးသ့ၣ်မတၤဒီး တရားရုံးကဘၣ်စစ်ဆေးယါန့ၣ်န့ၣ် အဝဲသ့ၣ်ကဘၣ်လဲၤသးကန့ၣ် အဝဲသ့ၣ်အဲၣ်ဒိးလၢပှၤတဘၣ်ဘၣ် မၢပှၤထုးထီၣ်ကွံာ် အချံကွဲးဒီးလံာ် ပှၤကညီ 68 ဖု ဃုမၤထီၣ်ဝဲ မၢဆိ KNU ခိၣ်နၢ်ခဲလၢာ်မး တၢ်ကဂ့ၤဒီး နဟးဃုတဲနၤကန့ၣ်န့ၣ် နမၤန့ၢ်တၢ်လၢဒုၣ်ဒါဘီန့ၣ် နသ့ၣ်ညါကစၢ်သးနီတစဲးဝဲန့ၣ်န့ၣ် အဝဲန့ၣ် အခဲအံၤခိၣ်နၢ်မ့ၢ်ဟးထီၣ်ကီၢ် ပတၢ်ကက့ၤပၢတၢ်လီၤ. ကစၢ်ကးလီၤသးသ့ယါဝဲန့ၣ်န့ၣ် အအိၣ်လၢကီၢ်ချၢဒ်ဒီး KIO ကနဲမံဒီးန့ၣ် မၤတၢ်ဖဲကစၢ်သး ပသ့ၣ်ညါက့ၤဒီး ဒီးပှၤလၢ ကိးလီၤဝဲဒၣ် 68 ဖုနာ်က့န့ၣ် တဃုကးကွၢ် ပှၤတသ့ၣ်ညါဘၣ်ဒီဒူၣ် ဟးဃုထၢန့ၣ်ဒီး တၢ်ဃု လဲၤဃုန့ၢ်ပှၤတၢ်ဒီး တီၢ်ထီၣ်ကန့ၣ်န့ၣ် လီၤမဲာ်ဆါမးတၢ်ဝဲန့ၣ်န့ၣ် မ့ၢ်အီစထြ့လယါပှၤကညီန့ၣ်န့ၣ် အဝဲဒၣ် ဖျါလၢလုၢ်ဘျီဃီလီၤ. အတတူၢ်လိာ်ဝဲဒၣ် ပှၤဃ့ထီၣ်တၢ်ဝဲန့ၣ် အခိၣ်ဃိန့ၣ် ပမ့ၢ်ဘၣ်ကွၢ်ခဲခဲန့ၣ်န့ၣ် အသ့ၣ်န့ၣ် ပဝဲဒၣ်တၢ်လံၣ်တၢ်လီ သ့ၣ်ညါလီၤကစၢ်သး အဝဲပာ်ဆံးခိၣ်နၢ် ဒ်သိးထံၣ်ဝဲခိၣ်နၢ်မၤတဘၣ်န့ၣ် အဝဲသ့ၣ်မၤတၢ်မ့ၢ်ဘၣ်န့ၣ်န့ၣ် တဘၣ်ဆီၣ်လီၤပှီၢ်ဝဲဒၣ် ကညီဒီကလုာ်စၢဖှိၣ်ကရၢဘၣ်. ကညီဒီကလုာ်စၢဖှိၣ်ကရၢန့ၣ် အကဲပဒိၣ်တဖု ကီၢ်တဘ့ၣ်ဂ့ၤတဘ့ၣ်ဂ့ၤန့ၣ် တဲအါလိာ်သးန့ၣ် ဘၣ်ဆၣ်သနာ်က့န့ၣ် အကမၤအါထီၣ်အသုးမုၢ် ဝဲဒၣ်ကထီဒါက့ၤအပဒိၣ်တအိၣ်ဘၣ်. မ့ၢ်အမ့ၢ်ထီဒါပဒိၣ်န့ၣ် ပှၤပာ်လၢတၢ်ဖဲတမါဒီးပှၤယါတံၢ်အီၤလီၤ. ပဝဲနာ်က့န့ၣ် ပကဲပှၤကညီဒီကလုာ်ညါ ပပဒိၣ်အိၣ်လံန့ၣ် ပမ့ၢ်ကွၢ်ခိၣ်နၢ်တဂၤမ့ၢ်တမုာ်ဘၣ်ဒီး ပတဲခိၣ်နၢ်တဂၤလီၤ. ပတဘၣ်ထီဒါဒီး KNU ဒီတဖုခဲလၢာ်ဘၣ်. အဝဲသ့ၣ်အတၢ်တဲန့ၣ်န့ၣ် အတၢ်ထီဒါဝဲန့ၣ်န့ၣ် အဝဲဒၣ်တကြၢးမၤဒ်န့ၣ်ဘၣ်. ပပှၤကမျၢၢ်အိၣ်လၢထံကျိကီၢ်ချၢန့ၣ် ကြၢးလၢဆိကမိၣ်ထံလီၤကစၢ်သး တမ့ၢ်လၢဝဲနာ်က့ ပတသံယါပအိၣ်ထီၣ်အံၤလီၤနီၤ. အဝဲဒၣ်ပမၤတၢ်လၢပှၤကလုာ်အဂီၢ်န့ၣ် ပတလဲၤဒိးလီၤပကီၢ်လၢပယီၤနီတဘျီမးနီၢ်ဂၤ တၢ်ဝဲန့ၣ်န့ၣ် ပအဲၣ်ပပှၤကလုာ်ကွၢ်လီၤ. ဒီး ယအဲၣ်ဒိးတဲအါထီၣ်ဂ့ၤတကဲးဖိမး ဝဲဒၣ်န့ၣ် မ့ၢ်ဟူအံၤ တဲ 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 ယအဲၣ်ဒိးတဲအါထီၣ်ဂ့ၤတကဲးမးနီၤ လၢ အဝဲန့ၣ် တၢ်လၢ KNU ကရၢနီၤ တမ့ၢ် KNU ဘၣ် KNU န့ၣ် ပာ်ဝဲဒီးပှၤကမျၢၢ်ခဲလၢာ်လီၤ. KNU ကရၢန့ၣ် ပမ့ၢ်တဲတၢ်ကတိၤလၢလဲၣ်န့ၣ် ပတစဲးဘၣ်အိၣ်ဒၣ် အိၣ်တဂၤခံဂၤသၢဂၤအိၣ် နာ်က့ပတယၢၤတၢ်မံၤဘၣ်. ဘၣ်ဆၣ်နာ်က့န့ၣ် ပမ့ၢ်ကဲဂ့ၤကဲဂ့ၤန့ၣ် ပတတဲဆါဘၣ် ဒီးပတဆိၣ်ဘၣ် ပမ့ၢ်သ့ဘၣ် ပမ့ၢ်ထံၣ်န့ၣ် ပတဲတကိးတၢ်ဒီး ပကဘၣ်တဲ တၢ်ဂ့ၢ်အိၣ် ဘၣ်မနုၤလဲၣ် ပမ့ၢ်တစဲးဘၣ်ဒီး ပလဲၤဆိၣ်အီၤထံအီၤဒီး အဝဲန့ၣ် ပမ့ၢ်ပမၤနၢၤတၢ်တသ့ဘၣ် ကဲထီၣ်ဂ့ၤ တၢ်သဘံၣ်သဘုၣ် တၢ်ပှၤလၢအဲၣ်အီၤအိၣ်ယလီၤ. အဃိန့ၣ် ပှၤလၢအဲၣ်အီၤမ့ၢ်အိၣ်ဒီး ကကဲထီၣ်ဂ့ၤပဒုၣ်ပဒါလီၤ. အဃိန့ၣ် ပဘၣ်ဆိကမိၣ်တၢ်လၢန့ၣ်မ့ၢ်နီၤ. ဒီးဂၤတမံၤအံၤန့ၣ်န့ၣ်လၢ ပှၤလၢအိၣ်ဒီးလီၢ်လၤနီၤ လၢကီၢ်ချၢအံၤဒီး မ့ၢ်တၢ်လီၤမဲာ်ဆှးလီၤ. တမ့ၢ်လၢအဘၣ်ဘၣ်မး ခီမ့ၢ်န့ၣ် မုၢ်တနံၤသူဝဲတသ့နီတမံၤဘၣ် မုၢ်တနံၤန့ၣ် ကဘၣ်တၢၢ်ဝဲလီၤ. အဃိန့ၣ် တၢ်တခါဒ်မ့ၢ်တၢ်လၢအလီၤမဲာ်ဆှးမးနီၤ ယအဲၣ်တဲဒ်န့ၣ်. ဒီးဂၤတမံၤအံၤန့ၣ်န့ၣ် ပဝဲပသုးမုၢ်ဒိၣ်န့ၣ် အဝဲ KNLA န့ၣ် အဝဲဒၣ် ပကတဲလၢပှၤထီဒါတဘျီဘၣ်တဘျီ ပှၤလီၤဖးတဘျီဘၣ်တဘျီ နာ်က့သ့ၣ်န့ၣ် မုၢ်တနံၤပှၤက့ၤ ပာ်ဖှိၣ်ထီၣ်က့ၤသးကယီကယီ. အခဲအံၤန့ၣ်လၢ ခိၣ်နၢ်ဒ်သိး ဖုကၠီနံၤနီၤ ပမ့ၢ်တဲလၢဖုကၠီနံၤဒီး ပမ့ၢ်တဲ GOC ဘၣ် တနၢ်ပၢၢ်ခဲလၢာ်ဘၣ်အဃိန့ၣ် ပဖုကၠီနံၤနာ်က့ ကၢ်ကျဲၤဝဲတဖၣ်လီၤ. နာ်က့န့ၣ်န့ၣ် ကးဝဲဖုကၠီနံၤန့ၣ် အလီၤကီ လီၤကီထံကီၢ်လီၤ လီၤကီပှၤကလုာ်တၢ်ပၢတၢ်ပြး လီၤကီဝဲဒၣ်လၢပှၤကညီကစၢ်ဒၣ်ဝဲဟံၣ်ဒီး အဟံၣ်ဃီဒီးကၢ်တ့ထီၣ်ဝဲလီၤ. လီၤကီဝဲတပှၢ်လီၤ ဘၣ်နာ်က့န့ၣ်န့ၣ် ပှၤလၢတၢ်ချၢဃံအီၤန့ၣ် ပဘၣ်ဆိကမိၣ်ထံ ပဲာ်ဖးနီၤဖး ပတလိၣ်တဲတရီတပါဘၣ်မးနီၤ ယထံၣ်ဒ်န့ၣ် ပမ့ၢ်တဲတရီတပါယါန့ၣ်န့ၣ် လီၤဂာ်ဒ်သိးလၢ ပတၢ်နၢ်ပၢၢ်တအိၣ်ဘၣ် ဒီးပတၢ်သ့ၣ်ညါတအိၣ်ဘၣ် အဃိန့ၣ် ကဲသးန့ၣ် ပတၢ်ဂံၢ်စၢ်ဘါစၢ်လၢပဝဲလီၤမး. အဃိန့ၣ်လၢဂၤဒ်ယတဲအဂၤတအိၣ်ဘၣ်နီၤ အဃိန့ၣ် ယစံးဘျုးဘၣ်က့ၤပှၤလၢအဒိကနၣ်တၢ်ဖိခဲလၢာ် ပတဲတၢ်မ့ၢ်ကမၣ်ဒီးဝံသးစူၤခဲလၢာ်နီၤ တဘၣ်ဟံးဃာ်ယတၢ်ကမၣ်တဂ့ၤ တၢ်လၢအဘၣ်ဒီးယဘၣ်တဲလီၤ အကမၣ်နာ်က့ဒီးမ့ၢ်အိၣ်ဒီးဒ်လဲၣ်လီၤဒီးကီၢ်ကပၤခဲလၢာ် တၢ်ဘျုးလီၤ. အဃိ ယကတဲတကဲး ယမလီၤနီတကဲးလၢဖျၢၣ်ဂီၢ် ယကဟးထီၣ်တဲနီၤ ဘၣ်လဲၤမၤတၢ်မၤတကဲးဖိနီၤ. ဆၢလၢ အိၣ်နီၤ ဆၢကရၢၢ်မုၢ်ဆါယိၤ KNA KNU KNA အီၤဒ် စည်းကမ်း အီၤဒ် ဥပဒေ အီၤဒ် policy လၢကျံလီၤ. ဟမၤဆၢလၢဘါ ဥပမာ ဟခိၣ်နၢ်လၢဘါဘၣ်ဆၢ ခိၣ်နၢ် ဗဟိုကော်မတီလၢဘါဘၣ် ဟဘၣ်မၤလၢ EC ဆၢအီကိမး အီမ့မ့ၢ်လၢဘါလီၤသး လၢဘါဝဲ လၢဘါကဲ အယိၤကၢ်နီၤမ့ၢ် လၢ Congress ဖဲ ဘၣ်ဖျိလၢဟီနီၤ ဖျိလၢကၢ် ဖျိမၤဆၢမး မၤကၢ်ဝဲ စစ်ခုံရုံး ပုံစံ လၢဘါဝဲ လံာ်သးလၢ ဥပဒေဖဲမ့ၢ် ဆၢနီၤ ရွေးကောက်ပွဲ မ့ၢ် စစ်ခုံရုံး မ့ၢ် မ့ၢ်လၢဖျိလူလၢ မ့ၢ်ဒီးဖျိ 66 ဖုနီၤ ဂဲၤလၢသွဲနူဖၢလီၤ လၢကပျီအီဝဲယဲ ကၠီဝဲဖးအခိၣ်နၢ်ဒ်လိၣ်လၢကဲးချ့ယသံခီဖျိအါထလၢ လၢဖးတၢ်သူဒ်လၢမ့ၢ်အပံၤအကၠီလၢမ့ၢ်နယွၤမူလၢမူကွၢ် မ့ၢ်ဒီးလၢ ဝဲ IKO ကၠီ အလူၤကၠီလူၤဆိၣ်နါဝဲ ဆၢကၠီလၢဘါဝဲ ကၠီ KNU ဒီးဘၣ်လံလၢအမူဒါဝဲအ policy ဒၣ်ဝဲလီၤ. လၢဖျၢၣ်လၢဖးသးကပ့ၤလၢပျါကၠီကၠီ အဝဲနီၤ အထးခိၣ်အလီၢ်အစှၤကၠီဘၣ်ဆိၣ်နါအလီၢ်အီအံၤ မ့ၢ် ကဲကဲလီၤလီၤ. အိၣ် တဲတဲနတဲလီၤ ပဟးထီၣ်တဂၤဟီ ဟးထီၣ် တၢ်ကၠီ တၢ်ကၠီ တၢ်ကၠီဟးထီၣ် ယတဟးထီၣ်ဒံးဘၣ်ယဲန့ၣ် ချဲလီၤ လီၤဆိတဘၣ်လီၤဆိမ့မ့ၢ်ယၤ လီၤလီၤ နီၤ ဘၣ်သးလီၤနီၤလီၤ မ့ၢ်ယၤပှၤနီၤ လီၢ်ထံအခါ ဟးသးသဲးလီၤကျံအီၤ အဖံးအီၤလၢခမျၢၣ်ဖီခိၣ်လၢယၤဘူးမ့ၢ် ခမျၢၣ် ဘၣ်သးပဒ့လၢဟးသးဘၣ်မၤပျီ ဟးသးလၢဘၣ်ခဲလၢာ် ဟးဘၣ်လီၤ ဟးဘၣ်တ့ၢ်ပျါ ကၠီပစံးပနၢ်လီၤမူသ့ၣ်ဧါနီၤ လၢကၠီကလဲၤအယိာ်လၢလဲၣ်ပှၤသ့ၣ် ဟးလီၤဂာ်ဂီၤ ဟးကီၢ်စီသ့ၣ် ဟးလီၤဂာ်ဂီၤ ဟး ဘလီၤပဒ့ ဟးလူၤမၠိယၤနီၤ ဟးပျိၢ်ဝံၡီၣ်မူမူမီၢ်ကီၢ်စီသ့ၣ် တၢ်ပၢဖျၢၣ်တၢ်အံၤသးလၢအသးမၤဂၢၢ်သူအီၤ ဟးသ့ခါလီၤစံယါဖိ, ဟးသ့ခါကၢ်အံၤလၢဘၣ်ပသ့ၣ် ဟးဘၣ်ဂဲၤလိာ်ထဲသးလၢ အဃဲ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 လၢဘၣ်ပသ့ၣ် အလီၤသးဃဲဃဲဃဲ လၢဘၣ်ပသ့ၣ် ဟးဘၣ်ပျဲၢ်လီၤကလံၤယါဝဲ, အမၤဘၣ်ပျဲၢ်လီၤကလံၤ ဟးကမျၢၢ်အီၤ ကူၣ်ဂၤဒံး သးအိၣ်အီၤကူၣ်ဂၤဒံး ယစိၤကၢ်နီၢ်သူယါနီၤ, ကမျၢၢ်သးဘၣ် ကမျၢၢ်ဘၣ်စိဖၠါယါ ကၢ်နီၢ်သူန့ၣ်, ကၢ်နီၢ်သူယါ ယမလီၤပျါ, အဲၣ်လိာ်အသး အဲၣ်လိာ်ဂၤဂီၤအသးလၢ လၢလၢပၢၢ်ဒံးယါ လၢကၠီဒါဖျဲးကၠီလဲၤကိးန့ၣ် ဟဲဒါလီၤဖျၢၣ်ဒါလၢဖျၢၣ်ဒါလဲၤကိးဒါဒါအမ့ၢ်ဒါ, လူယမလီၤယလံယါနယါ ကီၢ်သူလ့ၤတဒိလီၤ အဖျၢၣ် ကူၣ်ဆိညါညါယဖုကိးမးလံအ့ အဖျၢၣ်ကိးဂၤဒဲးအဖးမးမလံၤ အဝဲနီၤ ဖုမးလံ အဖျၢၣ်ကိးဒၣ်လၢကဆ့ၣ်အီၤလံ ဖျၢၣ်ကိးဂၤတလၢာ်လံ ယခါ ဖျၢၣ်လံလၢကလံ KNU လၢဒိလီၤခးလဲလိာ် ယထိၣ်လဲ လံာ်သွဲလံာ်မၤညါယါယီၤ လၢယၤဒီးဆူ တဘ့မၤဝဲနၤ ညီနပ့ၤညီလၢဂၤနီၤ ခ့ညိမၤဝဲဒီး ဒီးဆူ တဘ့မၤဝဲ မပာ်ဘူး ဒီညီလၢဂၤ တရားမဝင်ဘူး မတရားဘူး ဒီးဆူ တဘ့မၤဝဲ လၢ KIA ကချင်လံမၤပာ်ဝဲခဲ တိုင်းရင်းသားတွေ ပါပြီနီၤ ပယီၤလၢလူနီၤ အောင်မြင်ပြီ နမၤယနီၤ ယထိၣ်လဲ ဝဲနီၤ သွဲဂဲၤဆိ သွဲမၤညါယါယ 17 န့ၣ် အဂဲၤဆိနီၤ ကချင် အဂဲၤဆိနီၤ မခးတၢ်ပယီၤ ပယီၤသံ ပယီၤမခးတၢ်သွဲလီၤနီၤ လၢမၤတၢ်ညါယါယလၢ KNU နယၤ ဒ် KNU လၢဖျၢၣ်ခါဃိန့ၣ် NC နီၤ KNU မထိၣ်လဲမၤ ကချင်လီၤဆၣ် ကချင်လီၤလၢကဲလၢဖျၢၣ်ကဒဲးဒဲး လီၤဆၣ်ဝဲဒီး လီၤကၢ်လီၤဆၣ်လၢကချင်န့ၣ်ခးယါ ဖျၢၣ်လၢခးဘၣ်နီၤ လၢဖျၢၣ်ခး ဖျၢၣ်လီၤဆၣ်ကချင်နီၤဂၤ အယိၤသ့ၣ် အာဏာသိမ်းဖၣ်ယိၤနၤယၤ ဖျၢၣ်ခးယဲ သးဖျၢၣ်လၢခးဘၣ်နီၤ လဲၤကိးယၤ ကချင်န့ၣ် လံာ်မၤပျါဝဲဒၣ် ခးဘၣ်လၢသ့စခါဖျၢၣ် လဲၤကိးဖျၢၣ်လီၤ အီသံးလဲၣ်ဖျၢၣ် ကချင်န့ၣ်ခးယါ အီသံးဖျၢၣ်ဘၣ်လၢခးသးဖျၢၣ်ဘၣ် ဘၣ်လၢခး အယိၤသးဖျၢၣ်ခးဝဲနီၤ တၢ်မၤ ခးကူဘဲဒံးလီၤ တၢ်မၤကိးန့ၣ်လၢခးဘၣ်ခီလီၤ အဝဲအဂၤအဲၣ်ဘၣ်ကၠီနီၤ ဖျၢၣ်လီၤဖျၢၣ်လီၤကျံဖျၢၣ် မခးမကျဲးဆၢ အဖျၢၣ်လၢအဂဲၤဆၣ်ဂဲၤဆၣ်လံမၤဘှ့လီၤကျံ ကၠီဝဲကစၢ်ဂဲၤမၤအီၣ်ချၢ ယိၤကချင်ခးလၢနၤ ကချင်အီၣ်နၤဃဲ ကချင်အီၣ်ကစုနၤ ကၠီန KNU မမၤမၤယၤကၠီဝဲလံဝံၤဒၣ်ဒဲး မခးလၢဂၤလီၤကၠီဝဲလံဝံၤဒၣ်ဒဲး ဟ KNU မၤစဲး ယယူၤ ယယူၤ OK ဧါန့ၣ် သုသံလၢသံယါလၢကျဲလၢခီၣ်ကၠီလီၤ အသံလၢသံယါဘၣ်ကနီၤ သံအမခးလၢမၤ နမခးတၢ်လၢနအိၣ်ဃိပံစီယါဝဲ လၢနဲၣ်ဒဲး သံစၢ်ဒဲး စံးဘိဝါခါဒဲး သံဝံဖးကွံာ် စးဒဲးယဲၢ်ခါ ခမျၢၢ်ဂီၤ အဘၣ်ယူၤဝဲ ဘၣ်ယူၤဝဲလၢဆီၣ်လၢဆီၣ်မး နမခးလၢမၤ နအခးလၢမၤ အန့ၣ်ကဘိ အသံခးအနၢ်လၢတၢ်အ့ၣ်ဘိ ဟယူၤ ဟယူၤ ဟ KNU မၤနီၤ ယယူၤဘၣ်နိ ဟစၢ်ယါ လၢတၢ်အသံယိၤ အသံခးလၢမၤလီၤ အခးလၢမၤ အသံလၢနၢ်နီၤ အသံမၤထံဖးဝဲဒၣ် ဟဖျိးဖူၣ်စီၤပူဒဲး မၤထံဖးဝဲဒၣ် ဟဘၣ်သးယ့ဒဲး ဟလူမျိုးရေးဒဲး စီၤပူအခါနီၤ ဘာသာရေး လၢလၢခီအံၤ ဟမၤဘၣ် တော်လှန်အာဏာရှင်လီၤ လူမျိုးရေး လၢဖးဟမၤဘၣ် တော်လှန်အာဏာရှင်လီၤ ယဆိကမိၣ်စၢ်နီၤကယၤနီၤ ဘၣ်သးလၢ ဆူၣ် လၢဖျၢၣ်ထိ NC ထိနီၤမထိဒၣ်ဝဲ ဝဲလီၤအီၣ်ခိၣ်ဖျၢၣ် လူဝဲနီၤ အဖျၢၣ်ခါဃိန့ၣ်နီၤ အယိၤမခးမခးဒၣ်ဝဲ ဘၣ်အီၣ်ခိၣ်ဒီးအဖျၢၣ်ခါကၠီဝဲဒၣ်ဝဲလၢ လၢဒၣ်ဝဲကဆါမခးခးဝဲယဲ အဖျၢၣ်ခးပံၤပံၤဝဲ အီၣ်ကွံာ် အီၣ်ကွံာ် အီၣ်ထၢၣ်ပကၠီဒီးအဖျၢၣ်ကၠီနီၤ ဖျၢၣ်ခးမ့ၢ် ဖျၢၣ်သ့န့ၣ် စခါန့ၣ်မ့ၢ်ဂၤတဂၤဒီး KNU ထၢၣ်ဘ့ ခး တၢ်မၤခိၣ်တဂၤဒီးလိၣ်ဘၣ် ဖျၢၣ်ဂဲၤမၤန့ၣ်ဂဲၤဘၣ်ခဲအီၤလီၤ ဘၣ်ကျဲၤဆၢတၢ်မၤခိၣ်န့ၣ် ဘၣ်ကျဲၤလူလူ ဂဲၤဆၢလူ ဘၣ်မၤအဝဲအီၣ်ဆၢဘိဆၢ လိၣ်ဘၣ်လူဘၣ်လံၤလူ လိၣ်ဘၣ်လူဘၣ်လံၤ အသးဝဲလံၤဖျၢၣ်ဖျၢၣ်သံယါဝဲန့ၣ်လီၤဂ့ၤန့ၣ်လီၤ ပယီၤသံယါဝဲဒၣ် သံယါသံယါဒီးဝဲဘၣ်လီၤလၢမွဲ လၢလၢသံယါလၢကၠီနီၤဒါဖျၢၣ်ကၠီလီၤ ဖျၢၣ်ထီၣ်ခါကၠီနီၤဒါ ကၠီနီၤဒါခးယါနီၢ်ခါယိၤ ဖျၢၣ်သ့စခါ ဖျၢၣ်ဃီကၠီနီၤဒါပာ်နီၢ်ဖျၢၣ် မၤဆၢနီၢ်မ့ၢ် အီခမျၢၢ်ပကၠီပံၤပံၤ နဒါနမၤမိၢ်ဒိးန့ၣ် မ့ၢ်မ့ၢ်အီလဲၣ်ယဲနၤလဘံဝဲ လၢအဝဲန့ၣ်ဒီး စုသီၣ်ဘိကၠီလၢမၤဃါသုလၢ PDF ဒဲး လီၤဖျၢၣ်မၤသံ PDF လူလီၤဒီး ဖျၢၣ်ဂဲၤကၠီကဘီယူၤ ဒၣ်သံဒၣ်ထံးသံ PDF ပံၤပံၤဒီး အီလဲၣ်ဆၢသးသး အဖျၢၣ်လံၤလံၤလိၤသုဝဲလၢၤဘၣ် ဖျၢၣ်လၢမၤဃါသုဝဲလၢၤဘၣ် ကၠီဝဲအဖျၢၣ်မထဲးနၤသုအီ ကၠီဝဲအဖျၢၣ်လံၤလံၤ KNU အီဝဲဒီး ကၠီလီၤကၠီ ဆူဆၢပံၤပံၤ မ့ၢ်မ့ၢ် ဃဲၤဒီးဖၢနီၢ်ဂၤ အဘၣ်လၢဆၢ ဆၢဃိဆၢဃီ လၢဘၣ်ဆၢဃိဆၢဃီဆိ အဘၣ်လၢဆၢကၠီတီဆၢလိၤကၠီဝဲဂဲၤချါဒၢဟဲယဝဲ ဟဲလၢလီၤပပမတၢ် ပိာ်မဘါပိာ်မမါလဲၣ် ချါဂဲၤချါဒၢဟဲဝဲ ဂဲၤချါ ချါယလီၤတဂ့ၤ လၢပယါန့ၣ်ဆၢဖးဝဲန့ၣ် ချါမးသံ အသံလဲၤခီ အသံလီၤဝဲလီၤဝဲသဲသဲ အသံဘျီဝဲဘျီဘျီဝဲသဲသဲ သံတၢ်လၢဘျီလူအသံခါဘၣ် မ့ၢ်ဟဲယၤ ယမလီၤအသးလီၤခဲတၢ်ဒၣ် ယမလီၤအသးလီၤခဲတၢ် ဘၣ်စနိလဲၣ်အသံ ဟဲကဲအဖျိးအူၡီၣ် မိၢ်မိၢ်ဟီၣ်အီထီၣ်ကယံၤဖံန့ၣ်ဘၣ် တပူၤဝဲအီထီၣ်ကယံၤဖံန့ၣ်ဘၣ် ဟမိၢ်ပၢ်အီထီၣ်ကယံၤဖံန့ၣ်ဘၣ်လီၤမ့ၢ်ဧါ ဘၣ်စနိလဲၣ်အသံ ဘၣ်အဟူးဒီးယီၤသူတဒိၣ်ဃီတၢ်မၤဟးခိၣ်လၢၤဘၣ်ဘၣ်နီၤ အမိၢ်ပှၤယီၤကဒါနီၤ အမိၢ်ယမၤအီၣ်ကၠါသးဒ်သိးနီၤထံယၤယီၤ ဒ်အဆူၣ်နါယလဲၤယမၤလိာ်သးန့ၣ် ယမၤအီၣ်ကၠါသးလၢအပျိာ်မုၢ်လၢ မုၢ်လၢဖှိၣ်ယါကဒါဒီးတၢ်မၤဟးခိၣ်ဘၣ်လၢၤဘၣ်နီၤ အမိၢ်ဟဲတၢ်မၤဟးခိၣ်အဖှိၣ်ယါကဒါနီၤ စံးယိၤ အာဏာရှင် မလီၤထံလီၤဧါ democracy မန့ၢ်လီၤဧါ ဆနံၣ်အိၣ်ထိၣ်ဃိမန့ၢ်ဧါ ယမၤအီၣ်ကၠါ အမိၢ်အဒ်အပျီၢ်ကဒံဝဲ တၢ်မၤဟးခိၣ်လၢၤဘၣ်အဖှိၣ်ယါကဒါ ဆနံၣ်အိၣ်ထိၣ်ဃိမန့ၢ်ကၠါဘိဒုး ဟဲဟဲမလီၤယီၤယၤ ဟဲဟဲမလီၤတၢ်မၤဟးခိၣ်စ့ၢ် အမိၢ်ဖှိၣ်ကဒါန့ၣ် အယိၤဒုးအမိၢ်ဟးဖှိၣ်ယါတၢ်မၤဟးခိၣ်လၢၤဘၣ် ဟးတၢ်မၤဟးခိၣ်သ့ၣ်သ့ၣ် ဟးဒၣ်နါဝဲ ကဒါသ့ၣ် ဟးဘၣ်တတၢ်နါဝဲ န့ၣ်ပူၤလၢပၢၢ်ဂၤဒုးမး ကဒါယီၤမၤဘၣ်ဖှိၣ်တဒိၣ်တၢ်မၤဟးခိၣ်လၢၤဘၣ်မ့ၢ်အ့ ကဒါယီၤမၤဘၣ်ဖှိၣ် ထၢနၢ်ကီၢ်နၢ် ထၢထံကီၢ်နၢ် ယမလီၤအသး တိုင်းနာ တဘျုးဝဲလီၢ်ချံယမလီၤအသးဟီ အပျိာ်ဖူစီၤမူလီၢ်ချံယမလီၤအသး လၢပျိာ်ဖူကၠူဖူလီၢ်ချံယမလီၤအသး လၢနသံအိၣ်ကယံၤပံၤနဲၣ်ဘၣ် ဘၣ်ကိးနီၢ်နီၢ်ဂဲၤလီၤ အမိၢ်ဟးဖှိၣ်ကဒါဒီးကယံၤပံၤနဲၣ်ဘၣ်ယိၤ အမိၢ်ဟးဖှိၣ်ကဒါဒီးတၢ်မၤဟးခိၣ်ဘၣ်ယိၤနီၤ အမိၢ်ဟးဖှိၣ်ကဒါဒီးတၢ်မၤဟးခိၣ်လၢၤဘၣ်ယိၤနီၤ စစ်အာဏာရှင် မသံလီၢ်ချံယၤ ဟးမနၢမ့ၢ်လီၤဧါ ယမၤအီၣ်ကၠါသးဖဲနီၢ်နီၢ်ထံ ကဒါယိၤ မ့ၢ်ဟးမၤဘၣ်ဖှိၣ် မ့ၢ် လီၢ်ချံလီၢ်ချံယမၤအီၣ်ကၠါသး မ့ၢ်ဟးမၤဘၣ်ဖှိၣ် ထၢပယီၤခီသးဧါ ထၢမြို့နယ်သး ထၢလီၢ်ချံဟးဘၣ်ကၠီတၢ်ယၤဘၣ်မ့ၢ်ဧါ နကဲဖှိၣ်ကနံၤကယံၤပံၤနဲၣ်တမံၤန့ၣ် မ့ၢ်မယါဘူး ကချင်ပြည်နယ် မ့ၢ်မယါဘူး ကယားပြည်နယ် မယါဘူး တနိုင်ငံလုံး ထၢထံကီၢ်သးဟးမၤဘၣ်ဖှိၣ်ကဒါယိၤ ထၢထံကီၢ်သးလီၢ်ချံလီၢ်ဆဲးဟးမၤဘၣ်ဖှိၣ် ကတၢ်မၤဟးခိၣ်လၢၤဘၣ်လီၤမ့ၢ်အ့ တၢ်မၤဟးခိၣ်နီၢ်မ့ၢ်ပျီအီကံ ဌာနချုပ် ကတၢ်မၤဟးဒဲးမး ဌာနချုပ် အီကံနၤ မ့ၢ်ဘၣ်နီၢ်လၢအဒံးဘၣ်ဂ့ၢ်အီၣ်ဃုာ်ယီၤသူၣ်ဒီးတၢ်မၤဟးခိၣ်လၢၤဘၣ်နီၢ် ယမသ့ၣ်ညါဘၣ်သးနီၢ်ထံ ဖဲနီၢ်သူယမၤအီၣ်ကၠါသး မအလတလန်အဖျဲးရ မအလတလန် အသုံးချခံတဲ့လူရ အဲ့လိုပဲ ဘာမှမသိပါနဲ့ သူများခိုင်းသလိုလုပ်နေရ ကိုယ်ပိုင်အတွေးအခေါ်ဘာမှမရှိ သူတို့ကိုယ်တိုင်ဘာမှနားလည်မဟုတ် သူများခိုင်းလို့ နောက်ကွယ် နောက်ကျောကနေ သူများခိုင်းတဲ့လူ ကြိုးကိုင် သူများကြိုးဆွဲသလို က ဒါသူယၤ ယမလီၤအသးယိၤ ပကဲဆူၣ်နါကလဲၤပၢ် ယမလီၤအသးနီၢ်ထံယၤယိၤ ခါတၢ်မၤဟးလီၢ်ချံယၤ ယၤစံၣ်ပျ့စီၤသးကထီၣ်ကဲလၢပၢၢ်အီၤသံလၢပၢၢ်ယၤ ယမၤအီၣ်ကၠါသးယၤန့ၣ် ဒါဃုယမၤအီၣ်ကၠါသးအသံဒၣ် အသံဂ့ၢ်ဆူဝဲဂ့ၢ်ကၠဲးဒၣ်လၢဟဲမ့ၢ်က့ၤ KNU လၢဟဲ KNLA လၢခးကဝါ အသံလံထီပၣ်နီၢ်လၢကၠိ အသံအမ့ၢ်ဟဲခးလၢကၠိမးလဲၣ် အသံဂ့ၢ်ပျီၢ်အါစံးဧါ အသံထီပၣ်အါစံးဧါ နီၢ်ယမၤအီၣ်ကၠါသးမ့ၢ်ဧါ လၢဟဲနီၢ် ဟဲနီၢ်ဟဲမၤဒၣ်ယိၤဟဲ KND မ့ၢ်ဧါ ဟဲဒိဆိယိၤပှဲၤ ဟးထီပၣ်ကိးကၠိဒံးလီၤ ဟးတပူၤအကိးကၠိန့ၣ် တၢ်မၤဟးကလဲာ် ဆၣ်မဲာ်ဟးဆီထွဲဘူးထူၣ် ဟးဆီထွဲ အယိၤအသံလံဆီထွဲလၢကၠိ အသံကထၢၣ်အ့ကဲလၢကၠိ မ့ၢ်အသံလံဖျီၣ်လၢကၠိ အသံအီၣ်မ့ၢ်ခးလၢကၠိနီၢ် မ့ၢ်အဘၣ်နီၢ်လၢ ဆၣ်ဆူၣ်နါကလဲၤပၢ် ယမၤဒဲးဆူၣ်နါသးမ့ၢ်အဘၣ်နီၢ် နသံအမၤတယါ နသံလီၤအမၤတယါနီၢ်မ့ၢ်ဧါ အသံလံဖျီၣ်လၢကၠိ အသံအီၣ်မ့ၢ်ခးလၢကၠိ အသံလံထီပၣ်လၢကၠိ အသံကထၢၣ်အ့ကဲလၢကၠိနီၢ် မ့ၢ်အဘၣ်နီၢ် ယမၤအီၣ်ကၠါသးနီၢ်ထံ လၢကမျၢၢ်သ့ၣ်နီၢ် မၤကၠါသး လၢလံာ်ထီၣ်ခီၣ်ဝဲ လံာ်ထီၣ်မၤကၠိနီၢ် ခးကၠါနံၤနီၢ်မ့ၢ်ဝဲယဲ ပျီဖးကံပံၤ ခးကၠါနီၢ်မ့ၢ်ဝဲယဲ လံာ်မၤဘူၣ်လဲၣ်ကိၣ် ကဲသးလီၤ အိၣ်ထီၣ်သးသးဂၤ မ့ၢ်ကၠါသုကီၢ် စိလါစဲးယၤနီၢ် စိလါစဲးလီၤ စိလါစဲးကိးဂၤဒဲးလီၤ စိလါစဲး စိလါစဲး ပတၢ်ဘျုးဒိၣ်ဒိၣ် စိလါစဲးကိးဂၤဒဲးနီၢ်